စံးဘျုးကစၢ်ယွၤဒိၣ်မး, တၢ်ဆၢကတီၢ်ခဲအံၤ မ့ၢ်ဝဲဒၣ် ယဘၣ်ဟံးန့ၢ်တၢ်ဆၢကတီၢ်လီၤ. ဒီးပအိၣ်ဖဲပျီ, မနၤကယဖးဘၣ်တၢ်ကွဲး, တၢ်ဘျး champion, တၢ်ဘျးတမၤအိၣ်ဒီး champion, တၢ်ဘျး champion တဂၤလဲၤဟုၣ်တၢ်ပှၤဖီၣ်န့ၣ်, ပှၤတဲကိးဘျီကိးဘျီနဟုၣ်တၢ်ပှၤဖီၣ်နၤတန့ၢ် အဘျီဘၣ်နတၢ်ဖီၣ်န့ၣ် တၢ်လဲၤဟုၣ်တၢ်အခါ, တၢ်ဟုၣ်တၢ်အယ့ဒ် မ့ၣ်အူဟဲလၢဟံၣ်ဘျီသးကိး အဲ မံလၢ်ဘံၣ်အဃိသတးန့ၣ် ပှၤဖီၣ်န့ၣ်, ဝဲနာ်က့မုၢ်ကပဆိကမိၣ် မ့ၣ်အူဟဲပမၤမ့ၣ်အူဟဲပဃ့ၢ်ထီၣ်ဃ့ၢ်လီၤ နမ့ၣ်အူတဟဲဘၣ်မီလၢမံစဲး, ဒီးက့ၤကစၢ်အဘျုးဖှိၣ်ပဝဲသ့ၣ်တဖၣ် ပဒိးန့ၢ်ဒံးတၢ်ခွဲးတၢ်ယာ် လၢပကမၤလိဘၣ်ဒံးကစၢ်ယွၤအကလုၢ်ကထါ လီၤဆီဒၣ်တၢ်န့ၣ်, တချုးလၢ 5 နၣ်ရံၣ် လ့တၢ်တၢ်ဘါန့ၣ် ဟးဒီးဆၢကတီၢ်နၤအံၤန့ၣ်, ယအဲၣ်ဒိး ဒုးနၢ်ပၢၢ်က့ၤပဒီပုၢ်ဝဲၢ်တနီၤသံကွၢ်ဝဲဒၣ် လ့တၢ်န့ၣ်တၢ်မနုၤလဲၣ်, လ့တၢ်န့ၣ်တၢ်မနုၤလဲၣ်အဃိသတးန့ၣ်, ဟးဒီးဆၢကတီၢ်နၤအံၤန့ၣ်, ပအဲၣ်ဒိးဒုးနၢ်ပၢၢ်က့ၤပဒီပုၢ်ဝဲၢ်သ့ၣ်တဖၣ် တၢ်လၢအသီ 40 တၢ်ဘူၣ်တၢ်ဘါလၢပစံးအီၤလၢလ့တၢ်န့ၣ်, ပအဲၣ်ဒိး ဒုးသ့ၣ်နီၣ်ထီၣ်က့ၤပဒီပုၢ်ဝဲၢ်တနီၤ, ဒီပုၢ်ဝဲၢ်တနီၤဒ်သ့ၣ်ညါလံ, ဘၣ်ဆၣ်ပဒီပုၢ်ဝဲၢ်လၢတသ့ၣ်ညါဝဲသ့ၣ်တဖၣ် အိၣ်ဝဲဒၣ်စ့ၢ်ကီးအဃိန့ၣ်, မ့ၢ်တၢ်တခါလၢပအဲၣ်ဒိးဒုးသ့ၣ်နီၣ်န့ၣ်လီၤ. တၢ်လၢလ့တၢ် မ့ၢ်ဝဲဒၣ်ကလၤဝါအတၢ်ကတိၤလီၢ်လံၤဖီဃးတဖျၢၣ်, ပဝဲဒ်ပကိးလၢ Lent, Lent စ့ၢ်ဒီး ပသ့ၣ်ညါလၢအါလီၤ Lent ဘၣ်ဆၣ်မ့ၢ်ကွၢ်လၢအပူၤကွံာ်နံၣ် 900 အပူၤကွံာ်နံၣ် 900 န့ၣ် တၢ်ကတိၤလၢအကိးဒၣ်လၢလ့တၢ် ကလၤဝါအတၢ်ကတိၤလီၢ်လံၤတဖျၢၣ်အံၤန့ၣ် ဘၣ်တၢ်သူဝဲဒၣ်, ဒီးအဝဲဒၣ်အခီပညီန့ၣ်မ့ၢ်ဒၣ် daylight အခီပညီန့ၣ်မ့ၢ်ဒၣ်မုၢ်နံၤဖးထီတခါ, အခီမုၢ်တၢ်ကပီၤဖးထီတခါ လၢအန့ၣ် အဲၣ်ဒိးပာ်ဖျါထီၣ်ဒၣ်ကစၢ်ခရံာ် အဝဲဒၣ် ဒုၣ်တၢ်အီၣ်ဒီးကတဲာ်ကတီၤတၢ်အသီ 40 လၢပှၢ်မုၢ်ကနၢအဲၣ်ဒိးပာ်ဝဲဒ်န့ၣ်လီၤ. ဒီးပှၤစးထီၣ်အီၤဒ်လဲၣ်န့ၣ် တဲဝဲဒၣ်လၢ Ash Wednesday န့ၣ် အခီပညီတၢ်ကတိၤလၢပသူဝဲဒၣ် Ash Wednesday စးထီၣ်ဂံၢ်ဝဲဒၣ်လၢ Ash Wednesday ဒီးတုၤဝဲဒၣ်လၢ နွံစီဆှံလၢပကိးဝဲဒၣ်လၢခရံာ်ကဆၢထၢၣ်သမူထီၣ်က့ၤအနွံ ဒီးယကွၢ်က့ၤ Ash Wednesday န့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် မ့ၢ်ဝဲဒၣ် တဲဝဲဒၣ် ဖဲမ့ၢ်တုၤဝဲဒၣ်လၢနံၤတနံၤန့ၣ် အါတက့ၢ်တၢ်သ့ၣ်ဟဲလၢ Roman Catholic န့ၣ် တၢ်သ့ၣ်တဖၣ်ဟဲလၢ Roman Catholic လီၤအဃိသတးန့ၣ် အဝဲသ့ၣ်တဖၣ်န့ၣ်လၢအခိၣ်တိသးဖဲန့ၣ် အဝဲသ့ၣ်တိၢ်ဝဲဒၣ်ထူၣ်စုညါအသုတဘိ ဒီးအဝဲသ့ၣ်လဲၤဘါသကိးယွၤ အခီပညီအဲၣ်ဒိးတဲဒၣ် လၢပဝဲသ့ၣ်တဖၣ်ပတၢ်ဂံၢ်စၢ်ဘါစၢ် လၢပဝဲသ့ၣ်တဖၣ်ပတၢ်ဒဲးဘးလၢအသူဝံအသူဝဲအံၤအဂီၢ်န့ၣ် ကစၢ်ခရံာ်အဝဲဒၣ်အိၣ်ကတဲာ်ကတီၤသး ပာ်စီဆှံသး ဒီးအဝဲဒၣ်ဟံးန့ၢ်ဝဲဒၣ်နီၢ်သးအဂံၢ်ဘါအဃိန့ၣ် ပဒီပုၢ်ဝဲၢ်တနီၤန့ၣ် ပဒီပုၢ်ဝဲၢ်တနီၤတမ့ၢ်ဘၣ်ခဲလၢာ်ဒ်ကြၢးမ့ၢ်ထါနီၤ မ့ၢ်တုၤဝဲဒၣ်လၢ ဝၣ်ဒွ့ တၢ်လၢဝၣ်ဒွ့န့ၣ် သရၣ်မုၣ်ကွၢ်ကိးလၢကညီလီၤ မ့ၢ်ဒၣ်လီၤလါတလါလၢပှၤ အန့ၣ် ပှၤ လုၢ်လၢ်စီဆှံ ကမ့ၢ်ဒၣ် လုၢ်လၢ်စီဆှံအနူအလါအံၤန့ၣ် အသီ 40 န့ၣ် ပှၤတနီၤန့ၣ် အဝဲသ့ၣ်တဖၣ် မၤဒၣ်တၢ်အိၣ်သၢမံၤ အဃိသတးန့ၣ် လ့တၢ်လၢပဘါအီၤတဟါဘၣ်တဟါ တဟါဘၣ်တဟါန့ၣ် ပကြၢးသ့ၣ်ညါစ့ၢ်ကီးဒၣ် အါတက့ၢ်ပှၤမၤတၢ်အိၣ်ဝဲဒၣ်သၢခါ တၢတခါန့ၣ်မ့ၢ်ဒၣ်တၢ်ထုကဖၣ်သပှၢ်ပှၢ်ဒ်ပကစၢ်ခရံာ်အသိးန့ၣ်လီၤ. တၢ်ထုကဖၣ်သပှၢ်ပှၢ်ဒ်ပကစၢ်ခရံာ်အသိးန့ၣ်လီၤ. ဒီးပကထံၣ်ဘၣ်စ့ၢ်ကီးတနံၤညါအံၤန့ၣ် တၢ်ဂ့ၢ် ခံခါတခါန့ၣ်မ့ၢ်ဒၣ်တၢ်ဒုၣ်တၢ်အီၣ် တၢ်ဒုၣ်တၢ်အီၣ် ဒ်သိးမုၢ်ဂီၤသရၣ်မုၣ်အ့စတၢ်တဲဝဲဒၣ်လီၤ. ကဘၣ်မ့ၢ်စ့ၢ်ကီးတၢ်ပီၢ်ယၢ်လီၤသးတၢ်ဒုၣ်တၢ်အီၣ်န့ၣ်လီၤ. သၢခါတခါဒ်တဲဒၣ် မ့ၢ်ဝဲဒၣ်တၢ်ဟ့ၣ်ခီဟ့ၣ်နီၤန့ၣ်လီၤ. ပဝဲသ့ၣ်တဖၣ် ပပာ်သူၣ်ပာ်သး ပှၤတနီၤအီၣ်ဝဲဒၣ်သတးလိာ် ပှၤတနီၤနီၤ အဝဲသ့ၣ်ဒုးဝဲဒၣ်တၢ်အီၣ်တမုာ်ထူၣ် ဘၣ်ဆၣ်တနံၤညါအံၤ နဒုၣ်တၢ်အီၣ်အဃိ နဘၣ်တကးဆံနဲကီးဘၣ်. နဒုၣ်တၢ်အီၣ်အဃိ ပှၤလၢအအဲၣ်ဒိးအီၣ်တၢ်န့ၣ် နဘၣ်ဟ့ၣ်အီၤန့ၣ်လီၤ. လံာ်စီဆှံလၢဘၣ်ယသူၣ်ယသး လၢတနံၤညါအံၤ တၢ်ဂ့ၢ်သၢမံၤလၢပကိးဝဲဒၣ်လၢလ့တၢ်အဆၢကတီၢ်ဒီးပှၤလၢအမၤအီၤ ပဝဲဒ်ပတမၤဒံးဘၣ် အိၣ်ဒၣ်ပဘါယွၤဒ်လီၤ. ဘၣ်ဆၣ်မ့ၢ်လၢနွံစီဆှံဒ်ပဝဲသ့ၣ်တဖၣ် ဒီးတနွံပဝဲသ့ၣ်တဖၣ် ပအိၣ်ဒီးတၢ်ဒုၣ်တၢ်အီၣ် ဒီးတၢ်ဘါထုကဖၣ်လီၤ. မ့မ့ၢ်အခဲဒ် ယဲလၢယတပာ်သူၣ်ပာ်သး ယတပာ်သူၣ်ပာ်သး လၢဒီတလါညါအဂီၢ်ဒံးဘၣ်. ဘၣ်ဆၣ်မ့ၢ်တုၤလၢနွံစီဆှံဒ် ပအိၣ်ဒီးတၢ်အီၣ်ဘူၣ်အဃိသတးန့ၣ် အန့ၣ်ခါဒ်ပပာ်သူၣ်ပာ်သးလီၤ. တၢ်လၢယဘၣ်သူၣ်ဘၣ်သးတၢ်ထုကဖၣ် မ့ၢ်ဝဲဒၣ် ပဝဲပှၤစူၢ်က့ၤနာ်က့ၤတၢ် အတၢ်သးထီၣ်သးလီၤကလံၤကျိၤတခါဒု တၢ်တခါအံၤဒု မ့ၢ်တၢ်လၢအဘၣ်ယသးကတၢၢ်လီၤ. ပမ့ၢ်ကွၢ်ဖဲလံာ်မၤတၢ်အဆၢဒိၣ် 12, လံာ်မၤတၢ်အဆၢဒိၣ် 12 ဆၢဖိ 6 ဖဲန့ၣ်န့ၣ် တၢ်ဆၢကတီၢ်အိၣ်တ့ၢ်ဒၣ်ဖုၣ်ဖိလီၤ. တဲဝဲဒၣ် ခဲမုၢ်ဆ့ၣ်န့ၣ် ပကသ့ၣ်ညါဘၣ်စီၤပၤဟ့ရိာ်န့ၣ် အဝဲဒၣ်ကထုးထီၣ်ဒၣ်စီၤပ့းတရူးလၢပှၤကမျၢၢ်မဲာ်ညါလီၤ. အခီပညီကမၤသံဝဲဒၣ်လီၤန့ၣ် ပမ့ၢ်စံးဝဲဒၣ်ဒ်န့ၣ်သ့န့ၣ်လီၤ. အခီပညီန့ၣ် တနံၤညါအံၤန့ၣ် အဝဲဒၣ်ဖီၣ်ဃာ်ဒၣ်စီၤပ့းတရူးလၢအမ့ၢ်ဒၣ်ပှၤတၢ်မၢဖိခဲလၢာ်အခိၣ် စီၤပၤဟ့ရိာ်မၤအိၣ်အမဲာ်သၣ်မး, ဖီၣ်ဃာ်ဒီးတၢ်လၢအဝဲဒၣ်ပကထံၣ်ဘၣ်ဒၣ်ဖဲတခါန့ၣ်, တဲဝဲဒၣ်ပၢနုာ်ဒၣ်လၢဃိာ်ပူၤ, လၢဃိာ်မးဃိာ်အအိပူၤတတီၤတကးဒံးဘၣ် ပှၤသုးဖိ 16 ဂၤ, အဝဲသ့ၣ်တဖၣ်ပၢၤဃာ်အီၤ ဒီးဆှၢဃာ်အီၤ လၢထးသွဲသ့ၣ်ညါဝဲ. တနံၤညါအံၤ ပှၤစူၢ်က့ၤနာ်က့ၤတၢ် လီၤဆီဒၣ်တၢ်သရၣ်သမါသ့ၣ်တဖၣ်န့ၣ် တမ့ၢ်ပှၤအပလးတီၢ်ပသ့ဘၣ်. ဘၣ်ဆၣ်ပကထံၣ်ဘၣ်ပှၤပၢနုာ်လၢဃိာ်အကိးညါတကတီၤတကးဒံးဘၣ် သုးဖိခိးဒံးအီၤဒံး ခီတကးပှၤဆှၢဃာ်ဒံးအစုခံခီဒံး သုးဖိခံဂၤမံဒံးလၢအမဲာ်ညါဒံး. ဘၣ်ဆၣ်ပကထံၣ်ဘၣ်ဒၣ်တၢ်လီၤဆီတခါန့ၣ် တဲဒၣ်တုၤအပျဲၢ်အဘီၣ်သ့ၣ်တဖၣ်ပာ်ဖှိၣ်သးဒီးဘါထုကဖၣ်လီၤ. တၢ်ဘၣ်သူၣ်ဘၣ်သးကတၢၢ်ယၤန့ၣ်လီၤ. တနံၤညါအံၤ တၢ်ပာ်သူၣ်ပာ်သးလၢမ့ၢ်ဒၣ်တၢ်ပာ်ဖှိၣ်သးဒီးဘါထုကဖၣ်, တနံၤညါအံၤနဘါထုကဖၣ် လၢနတၢ်အိၣ်ဖှိၣ်ပူၤ, နဘါထုကဖၣ်လၢနဟံၣ်ပူၤ, လၢပှၤဘၣ်ကီဘၣ်ခဲလၢအိၣ်လၢဃိာ်ပူၤ ဘၣ်ဃးလီၤအသးန့ၣ်လီၤ. နဘါထုကဖၣ်လၢနတၢ်ဒုၣ်တၢ်အီၣ်ဆၢကတီၢ်, လၢနပှၤကလုာ်လၢဘၣ်ဃ့ၢ်မှံဟးဖျိးဘၣ်ထွဲလိာ်အသးန့ၣ်လီၤ. နဘါထုကဖၣ်လၢနထံနကီၢ်ပှၤအိၣ်လၢထံဂၤကီၢ်ဂၤဘျါက့ၤဝဲဒၣ်န့ၣ်လီၤ. ယသ့ၣ်နီၣ်ထီၣ်က့ၤ တၢ်အိၣ်ဖှိၣ်သးပှၢ် လၢအမ့ၢ်ဒၣ်ပညါစၢ်ပိာ်မုၣ်မိၢ်, အဝဲဒၣ် တမ့ၢ်မးပှၤမၤသ့ၣ်န့ၣ် ဘၣ်ဆၣ်အဝဲဒၣ်မ့ၢ်ဝဲဒၣ်ပှၤမၤသ့ၣ်အမါမး, သ့ၣ်ခိၣ်အမါ, ဘါထုကဖၣ်ထီဘိဖဲအတံၤစၢ်ပိာ်မုၣ်ပၢ်ဝဲဒၣ် ဖီၣ်ဝဲဒၣ်ကဆီခါန့ၣ်, ပထံၣ်ဘၣ်လၢကဆီလူၤအီၤဒီးဆဲးအီၤ, ဘၣ်ဆၣ်ခီဖျိလၢတၢ်ထုကဖၣ်အဃိန့ၣ် လဲၤလီၤလၢဘိဝဲၢ်အကျါန့ၣ် ကဆီဆီၣ်လီၤလံၤလံၤ လီၤလၢကပံာ်ကျါလံၤ, နာ်က့ယံာ်ဒီးဒ်တညီဘၣ်, ယံာ်ဒီးနသံလီၤ. ဖဲန့ၣ်တၢ်သ့ၣ်နီၣ်လၢသးစံးပူၤပၠးအိၣ်ဘၣ်ဆၣ်, ပၠးတခါန့ၣ်ပိာ်ဒၣ်အတၢ်လီၤ, ကဆီန့ၣ်ဃံးလီၤ. တၢ်ဆဲးလီၤ phone လၢသးမါအိၣ်န့ၣ်, တဲဒၣ်စၢ်ပိာ်မုၣ်ပၢ်ဧၢ, အခဲအံၤယဘါထုကဖၣ်လၢနဂီၢ်လီၤ, ဘၣ်ဃးလီၤအသးနီၤ. တနံၤညါအံၤ နတဲ နဒီဆွေဒီမျိုးဒီးယၤဘၣ်, နတဲသ့ နၤဒီးယၤပတမ့ၢ်ကလုာ်ဒ်သိးသိးဘၣ် နတဲသ့, တဘျီဘျီပှၤတနီၤတဲဒ် ပတမ့ၢ်နီၢ်စါ ကဲကနၣ်ဒ်သိးသိးဘၣ် တဲသ့, ဘၣ်ဆၣ်တၢ်ထုကဖၣ်ဘၣ်ဃးဒီးပှၤကိးဂၤဒဲးလီၤ မ့ၢ်သုတူၢ်လိာ်ဧါ. နမ့ၢ်တူၢ်လိာ်တနံၤညါအံၤ လၢလ့တၢ်အဆၢကတီၢ် ဘါထုကဖၣ်ဃုာ်ဒီးပဝဲသ့ၣ်တဖၣ်န့ၣ်တက့ၢ်. ပကထံၣ်ဘၣ်ဝဲဒၣ်ဖဲန့ၣ် တၢ်လီၤကမၢကမၣ်တဲ ဘူးလၢကထုးထီၣ်ဝဲ, တၢ်ဆၢကတီၢ်ဘူးထီၣ်လံ, ဘၣ်ဆၣ်န့ၣ် ပှၤလၢယွၤအဲၣ်အီၤန့ၣ် ယွၤဟ့ၣ်အီၤလၢတၢ်မံလီၤ. သုးဖိခံဂၤမံမံ အဝဲလၢမံမံလီၤ ယဖးကွၢ် လၢသုးဖိခံဂၤကစူးမံဘၣ်အသး, လၢမံသပ့ၤဘၣ်အသးန့ၣ် ပကထံၣ်ဘၣ် မူခိၣ်ကလူးအိၣ်တသ့လၢၤ ကစၢ်ယွၤ, တၢ်လၢမူခိၣ်ကလူးန့ၣ် မ့ၢ်ပှၤလၢအထီန့ၢ်ပှၤတပတီၢ်, ဘၣ်ဆၣ်ကစၢ်ယွၤမံမီန့ၣ် လၢပဂီၢ်န့ၣ်မ့ၢ်ဒၣ်ပတဘဲၣ်, မူခိၣ်ကလူးအိၣ်ဒၣ်ပတဘဲၣ်, လၢနဘါထုကဖၣ်အဃိ တသ့ဘၣ်. စီၤပ့းတရူးဂဲၤဆၢထၢၣ် နတဂဲၤဆၢထၢၣ်လၢအချ့တသ့ဘၣ်, ဂဲၤဆၢထၢၣ်ကံၢ်တူာ်လီၤနသး မ်ပဝဲတၢ်လီၤဂံၢ်စၢ်ဘါစၢ်အိၣ်တခါဒီးတၢ်, ဘါထုကဖၣ်ဝံၤပတနာ်န့ၣ်တၢ်နာ်ကတၢၢ်လီၤ. ဘါထုကဖၣ် လၢန့ၣ်န့ၣ် ပကထံၣ်ဘၣ်နီၢ်ရိဒ့ၣ်န့ၣ် အဝဲဒၣ် တဲဝဲဒၣ် တမ့ၢ်ဘၣ် ယနၢ်ဟူဒ်သိးစီၤပ့းတရူးဟဲက့ၤလီၤ. တၢ်အိၣ်လၢသုးဖိခံဂၤအကျါ, ဘၣ်တၢ်စၢဃာ်လၢထး အိၣ်လၢဃိာ်ပူၤ သုးဖိ 16 ဂၤခိး, တဖျ့န့ၣ်ဘၣ်. ဘါထုကဖၣ်ဒုးဘါထုကဖၣ်, တနံၤအံၤနဘါထုကဖၣ် လံာ်ယၤကိာ်ဆၢဒိၣ် 1 ဆၢဖိ 5 ဃုသိၣ်လိပှၤ ပှၤအသးခံဖျၢၣ်တဂၤန့ၣ် တဂၢၢ်တကျၢၤဘၣ်. မ့ၢ်ဘါထုကဖၣ်ဒ်တနံၤအံၤတၢ်မနုၤလဲၣ်, မ့ၢ်ဝဲဒၣ် ဝၤတွင်းကာလအဃိန့ၣ် ပမ့ၢ်ဘါထုကဖၣ်ဒ် ကဘၣ်မ့ၢ်ဒၣ်တၢ်ထုကဖၣ်လ့ၤတံၢ်လ့ၤတီၤလၢအဘၣ်ကစၢ်ယွၤအသးန့ၣ်လီၤ. အဃိန့ၣ်ပှၤဘါထုကဖၣ်န့ၣ်လီၤ. ခံခါတခါတၢ်ဒုၣ်တၢ်အီၣ်ဒ် တနံၤအံၤတၢ်လၢတၢ်ဒုၣ်တၢ်အီၣ်ဒ် ပဝံယိၤအ့လးတဲဝဲဒၣ်ပိာ်ထံဆးတစဲးနၤ, တနံၤအံၤတၢ်ဒုၣ်တၢ်အီၣ် တၢ်ပာ်ဖှိၣ်ထီၣ်သးလၢကစၢ်မဲာ်ညါ ယနၢ်ဟူဘၣ်မး တအုၣ်အသးဘျီဟိ တၢ်တနံၤအံၤပအိၣ်ဒၣ်ထဲပှၤသ့ၣ်တဖၣ်လၢကစၢ်ယွၤပာ်ဖှိၣ်အီၤ တမ့ၢ်လၢပှၤအဖျဲးဘၣ်, ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢကစၢ်ယွၤသူအီၤဝဲဒၣ်အုၣ်သးဟိ ပကနၣ်ဒီးကဲထီၣ်သးတၢ်ဂံၢ်တၢ်ဘါဒိၣ်မးစ့ၢ်ကီးန့ၣ်လီၤ. ပမ့ၢ်ကွၢ်ဒၣ်ဖဲ ယိၤအ့လး ယိၤအ့လးအဆၢဒိၣ် 2 ဆၢဖိ 12 န့ၣ်, မ့မ့ၢ်ခဲကနံၣ်အံၤဒၣ်လဲာ် ယွၤစံးဝဲဒၣ် ဃၣ်သုသးဆူယအိၣ်လၢသုသးဒီဖျၢၣ်ညါ ဒီးဒုၣ်တၢ်အီၣ်ဒီးဟီၣ်, ပဘၣ်ဟီၣ်တစဲး, တဲဒၣ်ဒ်လဲၣ်, ဒီးသူၣ်အုးသးအုးန့ၣ်တက့ၢ်. တနံၤညါအံၤနအီၣ်ဘၣ်လၢလၢပှဲၤပှဲၤမ့ၢ်, ဘၣ်ဆၣ်ဟီၣ်လၢပှၤသ့ၣ်တဖၣ်လၢတအီၣ်ဘၣ်အဂီၢ် တနံၤညါအံၤ ဟီၣ်လၢပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးသ့ၣ်တဖၣ်အဂီၢ်န့ၣ်တက့ၢ်. တမ့ၢ်လၢနဂီၢ်ဘၣ်, ဟီၣ်လၢပှၤအဂီၢ်တစဲး. အဂ့ၢ်ဒ်လဲၣ်, တနံၤညါအံၤလံာ်စီဆှံတဲဒၣ်ဒ်လဲၣ်, ဃၣ်သုမဲာ်ဆူယအိၣ်လၢပှၤသ့ၣ်တဖၣ်အံၤအဂီၢ်. တဘၣ်မ့ၢ်ထဲပဂီၢ်ဘၣ်အဃိ ယဲမ့ၢ်ဘါ ပမ့ၢ်ပဘၣ်သိၣ်ထီၣ်ပသး ဘါထုကဖၣ် ပှၤတနီၤနီၤဘါထုကဖၣ် ဘါထဲအဂီၢ်လီၤနၤ, တဘျီဘျီန့ၣ် ဘါထုကဖၣ်န့ၣ် တဘၣ်ဘါထုကဖၣ် တၢ်စံးဘျုးက့ၤကစၢ်ယွၤ, စံးဘျုးဃ့ပျၢ် ဃ့ပျၢ် ဘါထုကဖၣ်လၢပှၤဂီၢ်, ဘါထုကဖၣ်ဘျီ ဘါထုကဖၣ်လၢပဂီၢ်လၢလီၢ်ခံကတၢၢ် အ့ၣ်ဒ်န့ၣ်စ့ၢ် ပဘၣ်တဲလီၤပသး ခဲတနံၤအံၤစ့ၢ်ကီး လၢတၢ်ဂ့ၢ်တခါအံၤစ့ၢ်ကီး လံာ်စီဆှံသိၣ်လိဒၣ်ပှၤတဲဒၣ်ဒ်လဲၣ်, ဃၣ်သုသးလၢသုသးဒီဖျၢၣ်ညါ လၢတၢ်မနုၤလဲၣ်, ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်အဂီၢ်, ဖှီသုစ့တဂ့ၤ, ဖှီသုသး, တနံၤညါအံၤမ့ၢ် တ တဘၣ်အသိၣ်ပှၤ ဒီးတဘၣ်ထံၣ်ပှၤဂ့ၤ, တၢ်ကစၢ်သိၣ်လီၤနသးဒီးထံၣ်လီၤနတၢ်ဂံၢ်စၢ်ဘါစၢ်န့ၣ် လံာ်စီဆှံတဲဝဲဒၣ်န့ၣ်လီၤ. သူၣ်ကညီၤသးကညီၤတၢ် ဒီးသးအိၣ်တၢ်, သူၣ်ကညီၤသးကညီၤတၢ် သးအိၣ်တၢ်, အအံၤမ့ၢ်ဝဲဒၣ်တၢ်ဂ့ၢ်ခီၣ်ထံး, တၢ်ဂ့ၢ်အခိၣ်ထံးသ့ၣ်တဖၣ်လီၤ. ဒီးတၢ်န့ၣ်တဲ သးထီၣ်ကီ ဒီးအဘျုး, တၢ်လၢဝၣ်ဒွဲန့ၣ် ပှၤတသံသးဒိၣ်က့ၤဆီဒၣ် တၢ်နအိၣ်လၢတၢ်န့ၣ်န့ၣ်, အန့ၣ် Holy Week အတလါလီၤစိၤဒီး နအိၣ်လၢတၢ်နွံလီၤလီၤဆီဆီလၢနလူၤပိာ်ကစၢ်ခရံာ်တၢ်သိၣ်တၢ်သီအဃိန့ၣ်, အါတက့ၢ်ပှၤတသံသးဒိၣ်တၢ်ဘူး ဒီးပှၤပာ်သူၣ်ပာ်သးတၢ်ဂ့ၢ်သ့ၣ်တဖၣ်အံၤအဃိန့ၣ်, တဲဒၣ်ဒီးအဘျုးအဖှိၣ်ဒိၣ်မးလီၤ. ပီၢ်ယၢ်လီၤက့ၤအသးလၢတၢ်အၢအဃိလီၤ. ဖဲတၢ်လၢသူဝဲဒၣ်ဖဲ 14 န့ၣ်, မ့ၢ်မတၤသ့ၣ်ညါတဂၤလဲၣ်, ဘၣ်တဘၣ်ကဃၣ်အသးဒီးပီၢ်ယၢ်လီၤက့ၤအသး, ဒီးပာ်လီၤတဲာ်တၢ်ဆိၣ်ဂ့ၤလၢအလီၢ်ခံန့ၣ် တၢ်မၤဘူၣ်တၢ်အီၣ် ဒီးတၢ်လုၢ်တၢ်အီလၢယွၤသုကစၢ်အဂီၢ်န့ၣ်လီၤ. အဃိန့ၣ် တနံၤညါအံၤန့ၣ် တၢ်ဂ့ၢ်သၢခါလၢပထံၣ်ဝဲဒၣ် ပှၤမၤဝဲဒၣ် သၢခါတခါဒ်မ့ၢ်ဒၣ်တၢ်မနုၤလဲၣ်, တၢ်ဟ့ၣ်ခီဟ့ၣ်နီၤန့ၣ်လီၤ. နဒိးန့ၢ်တၢ်လၢလၢပှဲၤပှဲၤလၢကစၢ်ခရံာ်ဟ့ၣ်နၤလံ. တနံၤညါအံၤ လၢနွံစီဆှံလါတလါညါအံၤန့ၣ် ပဝဲသ့ၣ်တဖၣ်ပအိၣ်ဒီး တၢ်ဘူၣ်တၢ်ဘါအံၤအခီပညီမ့ၢ်ဒၣ် ပဘၣ်ဟ့ၣ်ခီဟ့ၣ်နီၤတၢ်န့ၣ်လီၤ. တၢ်ဂ့ၢ်အိၣ်ဝဲဒၣ်အထံၣ် 10 လၢဘၣ်ဃးဒီးလ့တၢ် တၢ်ဘူၣ်တၢ်ဘါအံၤ တၢ်ပာ်သူၣ်ပာ်သး ယဖးကွၢ်လံာ်တဘျုးဘ့ၣ်ကျါန့ၣ် လံာ်လၢထိၣ်ယသးန့ၣ် လဲၤထံၣ်အီၤလၢ ပှၤကွဲးဒၣ် တၢ်ဆိၣ်ဂ့ၤအထံၣ် 10 လၢလ့တၢ် တၢ်ဘူၣ်တၢ်ဘါန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် အနီၢ်ဒုမ့ၢ်ဒၣ်ပတၢ်လီၤတူာ်လီၤကာ် မ့ၢ်တုၤလၢလ့တၢ်အလါန့ၣ် ပှၤထုးထီၣ်ဃာ်န့ၢ်ပှၤလံာ်စီဆှံ special တဂၤတနွံ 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 ဘၣ်ဆၣ်က့ဖဲဒၣ် free လီၤ. တနီၤနီၤဟဲလၢတၢ်စံးဘျုးဂ့ၤစ့ၢ်ကီးလီၤ. အနီၢ်ဒု အဓိကတၢ်ဂ့ၢ်အိၣ်ဝဲဒၣ်အထံၣ် 10 လၢပကဘၣ်လဲၤဝဲဒၣ်န့ၣ်လီၤ. တၢ်ဂ့ၢ်တၢတခါန့ၣ် တၢ်လၢလ့တၢ်တၢ်ဘူၣ်တၢ်လၢပဘါအီၤန့ၣ် မ့ၢ်ဒၣ်တၢ်မနုၤလဲၣ် တၢ်ကတီၤမၤဂ့ၤထီၣ်ပသးလီၤ. တၢ်အဆိကတၢၢ် လ့တၢ်ပအိၣ်ဒီးအသီ 40 တၢ်ဘူၣ်တၢ်ဘါအံၤန့ၣ် မ့ၢ်ဒၣ်ပကတီၤက့ၤဝဲဒၣ်ပသး လၢ ဒ်သိးပမ့ၢ်တဲဝဲဒၣ် အရှိန်လွန်တ့ၢ်လံ ပကတီၤက့ၤဝဲဒၣ်ပသး လၢပျံၤတ့ၢ်လံလၢပလဲၤဒၣ်လၢပဂီၢ်အါတလၢအံၤန့ၣ် ပကတီၤက့ၤပသးဒီးမၤဂ့ၤထီၣ်က့ၤပသးလၢ ဝၣ်ဒွ့ကၤလး တၢ်ဆၢကတီၢ်အံၤန့ၣ်လီၤ. ပမ့ၢ်ကွၢ် 1 ပ့းတရူး အဆၢဒိၣ် 5, အဆၢဒိၣ် 1 ပ့းတရူး အဆၢဒိၣ် 5 အဆၢဖိ 6 န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤမ့ၢ်ဒၣ် တၢ်လၢတၢ်ဒုးသ့ၣ်နီၣ်ထီၣ်က့ၤ လၢလ့တၢ်အဆၢကတီၢ် တၢ်အဆိကတၢၢ်န့ၣ် မ့ၢ်ဒၣ်ဘၣ်ကတီၤပလီၢ်က့ၤပသးန့ၣ်လီၤ. တဲဝဲဒၣ်ဒ်လဲၣ်, မၤသးဒ်န့ၣ်ဒီး ဆီၣ်လီၤသုသးလၢယွၤအစုကညီၤအဖီလာ်, ဒ်သိးတုၤအဆၢကတီၢ်ဘၣ်ဒီးကပာ်ထီၣ်ထီသုန့ၣ်တက့ၢ်. တၢ်ဆၢကတီၢ်တကတီၢ်အံၤမ့ၢ်ဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဆီၣ်လီၤအသးလၢကစၢ်ယွၤအမဲာ်ညါအဆၢကတီၢ် ဒ်ပကစၢ်ခရံာ် အဝဲဒၣ်တူၢ်ဝဲဒၣ် တၢ်အသီ 40 လၢအဝဲဒၣ်အိၣ်ကတဲာ်ကတီၤသးန့ၣ်လီၤ. အဃိန့ၣ် လ့တၢ်အတၢ်ဘူၣ်တၢ်ဘါအံၤန့ၣ် တနံၤညါအံၤ မဲာ်ညါဒုးပတပာ်သူၣ်ပာ်သးဘၣ်. ပထံၣ်ဝဲဒၣ် Roman Catholic ဘါ လၢခံပှၤထံၣ်လၢအဂ့ၤဒီးပှၤဘူၣ်ထီၣ်ဘါထီၣ်ကစၢ်ယွၤ လၢလ့တၢ်တၢ်ဘူၣ်တၢ်ဘါလီၤ. ဘၣ်ဆၣ်တၢ်လၢပထံၣ်က့ၤအနီၢ်နီၢ်န့ၣ် မ့ၢ်တၢ်တခါလၢတၢ်အိၣ်ကတဲာ်ကတီၤက့ၤပသး လၢအမ့ၢ်ဒၣ်တၢ်ကသဂၢၢ်ဝဲဒၣ် Easter Sunday လၢအမ့ၢ်ဒၣ်နွံစီဆှံလၢကစၢ်ခရံာ် ဂဲၤဆၢသမူထီၣ်က့ၤအဃိသတးန့ၣ် တၢ်အဆိကတၢၢ်တခါလၢလ့တၢ်တၢ်ဘူၣ်တၢ်ဘါန့ၣ်မ့ၢ်ဒၣ်တၢ်ဆီၣ်လီၤပသး လၢကစၢ်ယွၤအမဲာ်ညါန့ၣ်လီၤ. တၢ်ဒီမါဝၤအိၣ်ခံဂၤ 25 နံၣ် မၤဝဲဒၣ်တၢ်ဖျီစ့ ယဲနာ်က့သရၣ်မုၣ်မဒါဘျုးဖှိၣ်အဃိ ယၤဖျီဘၣ်တၢ်ဖျီစ့အိၣ်ခံဖျီလံ. တဲဒၣ်တၢ်ဒီမါဝၤခံဂၤန့ၣ် ဖျီသးလၢတၢ်ဖျီစ့ဘျီန့ၣ် ပှၤသံကွၢ်သုဒီမါဝၤခံဂၤလီၤကမၢကမၣ်နီၤ သုတအ့ၣ်လိာ်သုသးနီတဘျီဘၣ်အဃိသတးန့ၣ် သုတၢ်ခူသူၣ်အိၣ်ဧါ တဲအိၣ် အဝၤတဲဝဲဒၣ်ဒ်လဲၣ်, တဲဝဲဒၣ်ယမါဒီးယၤန့ၣ် ပဟးဝဲဒၣ် honeymoon ပဒီကသ့ၣ်တဂၤတဒု, တၢ်လၢယမါန့ၣ် မ့ၢ်ပှၤလၢ bright ဒိၣ်မး ကသ့ၣ်မၤလီၤတဲာ်တဘျီ, ကသ့ၣ်မၤလီၤတဲာ်အီၤတဘျီတဲ, အအံၤတၢတဘျီန့ၣ်နီၤ, ကသ့ၣ်မၤလီၤတဲာ်အီၤခံဘျီတဘျီ, အအံၤခံဘျီတဘျီန့ၣ်နီၤ တဲဝဲဒၣ်ကသ့ၣ်, ကသ့ၣ်မၤလီၤတဲာ်အီၤသၢဘျီတဘျီ ဟံးထီၣ်ကျိခးသံဝဲဒၣ်ကသ့ၣ်လီၤ. ဖဲလီၤအဝၤတဲအီၤ ဘၣ်မနုၤအဃိနဘၣ်ခးသံဆၣ်ဖိကီၢ်ဖိလဲၣ်, တဲယဝၤဧၢ နတဲဒၣ်က့ၤအိၣ်တၢတဘျီလံနီၤ, အဝၤပလီၢ်သးဖဲန့ၣ် တတဲလၢတၢ်နီတမံၤ လဲၤဒၣ်လၢအမါအဖီလာ်န့ၣ် အိၣ်တအ့ၣ်လိာ်သးနီတဘျီဘၣ်. အအံၤအဃိသတးန့ၣ် မ့ၢ်တၢ်ဂ့ၢ်တခါလၢယမၤလိန့ၢ်ဘၣ်. တနံၤညါအံၤန့ၣ် ပဝဲပစီၤတကးတဲာ်ကစၢ်ယွၤ, ကစၢ်ယွၤလိၣ်နစီၤတကးတဲာ် ကစၢ်ယွၤန့ၣ် မၤတမၤကမၣ်တၢ်နီတဘျီ, မ့ၢ်ဘၣ်ကွၢ်က့ၤနတၢ်အိၣ်မူမး, ကစၢ်ယွၤမၤကမၣ်ဘူးနၤတဘျီဘျီ, အိၣ်ဒၣ်ထဲနမၤကမၣ်ကစၢ် နသးဒိၣ်ဒံးအီၤဒံး အသးသးဒိၣ်ကီနၤဘူး. တၢ်တခါအံၤတဘျီဘျီ ယကဆိကမိၣ်က့ၤ မ့ၢ်တၢ်တခါလၢပဝဲသ့ၣ်တဖၣ်ဘၣ်ပာ်သူၣ်ပာ်သးစ့ၢ်ကီးဒၣ်န့ၣ်လီၤ. အဃိန့ၣ်တနံၤညါအံၤန့ၣ် တၢ်လၢအမၤဃၢပှၤ, ပ ပခီပညီခီပညီန့ၣ် တနံၤညါအံၤ file ဒ်သိး computer စ့ၢ် ပမ့ၢ်ကွၢ်ဒၣ် အဝဲဒၣ်မ့ၢ်ဃၢလံန့ၣ် တၢ်လၢနကဘၣ်ပာ်တ့ၢ်န့ၣ် ပာ်တ့ၢ်စ့ၢ်ကီး, တနံၤညါဝဲပပာ်တ့ၢ်ကမၤတၢ်နၤဧၢ, ပသရၣ်မုၣ်တဂၤ ဘၣ်ဟဲဆှၢတၢ်ဘါ ဟဲစိာ်ဘၣ်လၢတၢ်ဂၤအပာ်သးပ့ၤနီၣ်တ့ၢ်လၢအ notebook, တၢ်နကဘၣ်ဆှၢတၢ်ဘါ နဘၣ်ဟဲစိာ်လၢ notebook လီၤ. တဘျီဘျီပပာ်တ့ၢ်ကမၤတၢ်မး, တနံၤညါအံၤတဲဒၣ်တၢ်အဃၢသ့ၣ်တဖၣ် တၢ်အဃၢဒ်တဘၣ်သံတဲလၢပှၤယၤလီၤမၤတၢ်ဃၢအိၣ် တၢ်အဃၢလၢတၢ်မနုၤလဲၣ်, တနံၤညါအံၤမၤတံာ်တာ်နၤ, တၢ်အဃၢသ့ၣ်တဖၣ် လၢအမ့ၢ်ဝဲဒၣ်တၢ်မနုၤလဲၣ်, တၢ်ကၢၣ်တၢ်ကျူ, တၢ်ကိၢ်ဒိၣ်မး, အစံးတပံၤ နဘါယွၤ, တၢ်ဂိၢ်ခါအီၤ ဘါယွၤတဘါဃီဘၣ် တၢ်ဂိၢ်အဃိ, တၢ်စုအီၤ အိၣ်တၢ်စုဘါယွၤတမုာ်ဘၣ်, တနံၤညါအံၤတဘၣ်ဃးဒီးယၤသံးတူၢ်, တနံၤညါအံၤကတီၤက့ၤနသး, တနံၤညါအံၤကစၢ်ယွၤတဆီတလဲဘၣ်, အရ့ဒိၣ်လၢနသုတဆီတလဲတၢ်ကိၢ်ဒီးမၤဒ်သိးပာ်သ့ၣ်ညိၣ်တမျိုးတဂ့ၤ တၢ်စုဒီးမၤဒ်သိးပာ်သ့ၣ်ညိၣ်တမျိုးတဂ့ၤ, လၢကစၢ်ယွၤအမဲာ်ညါမၤပိာ်မၤစ့ၢ်ကီး, ကစၢ်ယွၤကထံၣ်မစါနၤဒီးကနၣ်နၤကသ့မစါ လၢနတၢ်အိၣ်မူပူၤန့ၣ်တက့ၢ်. အဃိတနံၤညါအံၤန့ၣ် တၢ်လၢအဒုးဃၢပှၤ, တၢ်လၢအကဲထီၣ်ဒၣ်တၢ်အဃၢစံၣ်သ့ၣ်တဖၣ်, ဝံသးစူၤပကပာ်တ့ၢ်အီၤ လၢတၢ်အိၣ်ကတဲာ်ကတီၤပသးအခံ, တနံၤညါအံၤတၢ်အရ့ဒိၣ်ကတၢၢ်လၢပအိၣ်လၢလ့တၢ်တၢ်ဘါန့ၣ်မ့ၢ်ဒၣ်တၢ်ဆၢအိၣ်ဘူးဒီးကစၢ်ယွၤ, ဒီးအးလီၤပသးလၢကစၢ်ယွၤအစုပူၤန့ၣ်လီၤ. တၢ်အးလီၤသးလၢကစၢ်ယွၤအစုပူၤဒီးတၢ်ဆၢအိၣ်ဘူးဒီးကစၢ်ယွၤန့ၣ်လီၤ. အဃိန့ၣ်တနံၤညါအံၤန့ၣ် ကစၢ်ယွၤမၤဝဲသ့လီၤ. တၢ်လၢကစၢ်ယွၤတၢ်တသ့မၤဒိၣ်ဒီး တမ့ၢ်ကွၢ်လံာ်စီဆှံ, ပမ့ၢ်ကွၢ်ဝဲဒၣ် ပှၤ research က့ၤဝဲဒၣ် လွံၢ်မိၤၡ့ အဆၢဒိၣ်11န့ၣ်, နမ့ၢ်ကွၢ်ဖဲန့ၣ် လီၤကမၢကမၣ်ညါနီၤ, အဃိန့ၣ် ပတနံၤညါပမ့ၢ်ဖးလံာ်အဂၤ ပဖးလံာ်စီဆှံအါန့ၣ်ဂ့ၤမး, ပှၤအံၣ်စရ့လးခံကလီၢ် ပှၤဂၤဃုကလီၢ်, ခဲလၢာ်ခဲဆ့ပာ်ဃုာ်ဒီးပိာ်မုၣ်ပိာ်ခွါခဲလၢာ်ခဲဆ့ခံကကွဲၢ်, ပှၤဃုကလီၢ်ထဲအပိာ်ခွါ, ပှၤပိာ်မုၣ်ပိာ်ခွါပာ်ခံကကွဲၢ်အံၤန့ၣ် လဲၤတၢ်လၢပှၢ်မုၢ်ကနၢပူၤန့ၣ် တဲဝဲဒၣ်တၢ်မိၣ်အီၣ်ပသးပသဲသး, တၢ်မိၣ်သ့ၣ်နီၣ်အဲၤကူပတူးအပသဲသး သ့ၣ်နီၣ်ဒၣ်ကျီညါ, တၢ်မိၣ်အီၣ်ပသးတၢ်ညါ လၢပှၢ်ပူၤဆဲးတအိၣ်, စတိဆဲးတအိၣ်, မွေးမြူရေးခြံတအိၣ်, နသးလၢအီၣ်ဘၣ်တၢ်ညါဒ်လဲၣ်. ဘၣ်ဆၣ်ပကထံၣ်ဘၣ်ဒၣ်ဖဲ 2 မိၤၡ့ အဆၢဒိၣ်31န့ၣ်တဲ ကစၢ်ယွၤဒုးအူထီၣ်ကလံၤ, ဒီးဟဲဒုးလီၤအထိၣ်ဘှီၣ်, တၢ်လၢငိန့ၣ် မ့တမ့ၢ်ကလံၤစိးတပၤဘၣ်. ယဖးကွၢ်ဝဲဒၣ် commentary သရၣ်တဂၤကွဲးဝဲဒၣ် တဲဝဲဒၣ် အန့ၣ် ထိၣ်ဘှီၣ် 105 ကကွဲၢ် တဘျီ အန့ၣ်အဝဲသ့ၣ်အီၣ်တဂၤလွံၢ်ဘ့ၣ်နိ တၢ်တခါကစၢ်ယွၤမၤ ဒီးတၢ်လၢထိၣ် အကဲပှၤဘုၣ်ဝဲဒၣ်သ့ငဲၢ်ဒိၣ်ဘၣ်ဒိၣ် နဒၢအီၣ်နွါညါန့ၣ် အဝဲသ့ၣ်တန့ၢ်ကဆီ နဒၢအီၣ်တၢ် နဘၣ်ဒၢအီၣ်ငိလၢပတဲဒၣ်ထိၣ်ဘှီၣ် တၢ်လၢထိၣ်ဘှီၣ်န့ၣ် အီၣ်ဝဲအဃံန့ၣ် ကဲဘျုးကဲဖှိၣ် ကဲဒၣ် calcium အညၣ်လၢကပုာ် အီ ကစၢ်ယွၤဧၢ နပှၤဂီၢ်မုၢ်ဒုၣ်ဒွဲၣ်နၤ မ့ၢ်ယဲယကဒၢအီၣ်ဒၣ် အနည်းဆုံး တၢ်ညၣ်လၢအမး အမဲယိလီၤ ယဲယဆိကမိၣ်မး ယကဒၢဒၣ်နွါညါအဃံလီၤလီၤ တၢ်ကလၢ်ဘဲဘီၣ်ဒၣ်ထဲတဘၢဘၢ ကစၢ်ယွၤဒၢအီၣ်လၢအဟးယါအဂ့ၤကတၢၢ်လၢ calcium ကစၢ်ယွၤဒၢလၢတၢ်ညၣ်အဘဲကတၢၢ်ထိၣ်ဘှီၣ်န့ၣ် အဝဲသ့ၣ်ပျံၤတၢ်သ့မးသ့ ထိၣ်တကလုာ်အံၤ ကစၢ်ယွၤဟဲဆှၢန့ၢ်အီၤ တနံၤဘၣ်တနံၤ တနံၤဘၣ်တနံၤ နဆိကမိၣ်ကွၢ် 105 ကကွဲၢ် 105 ကကွဲၢ် တနံၤတနံၤတုၤဒၣ်လဲာ်လၢအဝဲသ့ၣ်အီၣ်ဝဲဒၣ်တကဲလၢအထံၣ်န့ၣ်လီၤ. အအံၤကစၢ်ယွၤမၤဝဲသ့ အဃိတနံၤအံၤန့ၣ် လၢလါတလါညါအံၤလၢတၢ်အိၣ်ကတဲာ်ကတီၤသးလၢကစၢ်ယွၤအမဲာ်ညါအံၤန့ၣ် မ့ၢ်ဝဲဒၣ်တၢ်လၢအမၤဃၢနၤ တနံၤအံၤ တၢ်မနုၤတၢ်ကီတၢ်ခဲလဲၣ်. မ့ၢ်တနံၤအံၤနဒွးလီၤတၢ်ကီတၢ်ခဲဒ်ဝးတရံးနၤလီၤ. ဒွးလၢတၢ်ကီတၢ်ခဲတဂ့ၤ, ဒွးလၢနကဘူးဒီးကစၢ်ယွၤဒ်လဲၣ်, လၢနကဆၢအိၣ်ဘူးဒီးကစၢ်ဒ်လဲၣ်. အဃိသတးန့ၣ် လ့တၢ်အခီပညီန့ၣ် တၢ်တၢတခါန့ၣ် မ့ၢ်ဝဲဒၣ် တၢ်ဆီၣ်လီၤပသးလၢကစၢ်ယွၤအမဲာ်ညါလၢတၢ်ကတီၤဂ့ၤဒီးပသးလီၤ. ခံခါတခါန့ၣ်မ့ၢ်ဒၣ် တၢ်သ့ကွၢ်ဆၢၣ်မဲာ် တၢ်လ့ပစီဒ်လဲၣ် ကစၢ်ယွၤအဝဲဒၣ်ဒုးနဲၣ်ပှၤကျဲန့ၣ်လီၤ. တနံၤအံၤတၢ်လ့ပစီဒ်နဃ့ၢ်တပူၤဧါ ဘၣ်ဆၣ်ပမ့ၢ်ကွၢ်ဖဲလံာ်မၤကူးအဆၢဒိၣ် 4, မးသဲအဆၢဒိၣ် 4 န့ၣ် ပကထံၣ်ဘၣ်ကစၢ်ခရံာ် အဝဲဒၣ်လဲၤဒုးတၢ်အီၣ်တၢ်အီအသီ 40 နံၤ 40 နၤ 40, ဝံၤဒီးဟဲက့ၤလီၤန့ၣ် တၢ်လၢအသဂၢၢ်န့ၣ်တမ့ၢ်ဝဲဒၣ် ပှၤအဂ့ၤသ့ၣ်တဖၣ်နီၤ, မုၣ်ကီၤလံၢ်ဟဲသဂၢၢ်အဆိကတၢၢ်, ပှၤအၢဟဲသဂၢၢ်အဆိကတၢၢ်လီၤ. အဃိတနံၤအံၤ အိၣ်မူအဂ့ၤကတၢၢ်, ဘၣ်ဆၣ်တနံၤအံၤတၢ်အၢကတၢၢ်အဂီၢ်စ့ၢ်ကီး အိၣ်ကတဲာ်ကတီၤနသး မ့ၢ်တၢ်အရ့ဒိၣ်ဒိၣ်မးန့ၣ်လီၤ. အဃိသတးန့ၣ် တနံၤညါအံၤ ပှၤမ့ၢ်တုၤဝဲဒၣ်လၢလ့တၢ်အဆၢကတီၢ် ပှၤတနီၤဖးဝဲဒၣ်လံာ်စီဆှံအသီ 40 အဖျိလီၤ. ကိၣ်တၢ်အံၤန့ၣ်တဖးဖျိလံဧါတဘျီ, မၤဂ့ၤတနံၤကိၣ်တၢ်အံၤဖးဖျိ, ညါကိၣ်တကလိာ်ကွဲမိၣ်ဖးဝဲဖျိ, အသီ 40 န့ၣ်ဖးဝဲဒၣ်တၢ်အဖျိ, ကစၢ်ခရံာ် အဝဲဒၣ် တၢ်လၢပတပာ်သူၣ်ပာ်သးတခါ ယအဲၣ်ဒိးဒုးသ့ၣ်နီၣ်ထီၣ်က့ၤ ကစၢ်ခရံာ် ဖဲအဝဲဒၣ်စးထီၣ်ဖီၣ်ထီၣ်တၢ်ဖံးတၢ်မၤတဘျီဃီန့ၣ် မုၣ်ကီၤလံၢ်ဟဲကွၢ်ဆၢၣ်မဲာ်အီၤလၢဟဲလ့ပစီန့ၣ် တၢ်ကွဲးအသးစံးဝဲဒၣ် ကစၢ်ခရံာ်အသီ 40 န့ၣ်မၤမနုၤလဲၣ်, အဝဲဒၣ်လဲၤတိၢ်ရူၢ်ကစၢ်ယွၤအကလုၢ်ကထါ လၢအသးကံၢ်ပူၤလီၤ. တနံၤအံၤဝဲအသီ 40 ပကအုလီၤတၢ်ကိၢ်ဒိၣ် တနံၤအံၤမ့ၢ်တၢ်တခါလၢ အဝဲဒၣ်တိၢ်န့ၢ်ဝဲဒၣ်ကစၢ်အကလုၢ်ကထါလီၤ. အဃိသတးန့ၣ် အသီ 40 တနံၤအံၤလဲၤဒၣ်တဘျုးသီလံနီၤ, ဘၣ်ဆၣ်တနံၤအံၤတၢ်လၢအဆၢကတီၢ်အိၣ်ဒံး လၢပဝဲသ့ၣ်တဖၣ်ပကတိၢ်န့ၢ်ဖံးဃာ်ကစၢ်ယွၤအကလုၢ်ကထါ ဒ်ကစၢ်ခရံာ်အဝဲဒၣ် ဟဲက့ၤဝဲတဘျီဃီန့ၣ် လၢပှဲၤဒီးသးစီဆှံတမ့ၢ်လၢပီၢ်ပၠူၣ်လၢ်အဂီၢ်ဘၣ်နီၤ, ဟဲက့ၤလၢသးစီဆှံ တၢ်ဟဲကွၢ်ဆၢၣ်မဲာ်တခါန့ၣ် အဝဲဒၣ်ထုးထီၣ်ဝဲဒၣ် ယွၤအကလုၢ်ကထါစံးဝဲဒၣ်ဒ်ပှၤကညီတမူထဲအကိာ်ဘၣ်. ယွၤအကလုၢ်ကထါစံးဝဲဒၣ်ဒ်အံၤ, နဘၣ်သလ့ပစီကစၢ်ယွၤဘၣ်. ယွၤအကလုၢ်ကထါစံးဝဲဒၣ်ဒ်အံၤ, နဘၣ်ဘူၣ်ထီၣ်ဘါထီၣ်ထဲကစၢ်ယွၤတဂၤလီၤ. တၢ်ဂ့ၢ်လၢယဘၣ်သူၣ်ဘၣ်သး အဝဲဒၣ်ဟီထီၣ်ကွံာ်မုၣ်ကီၤလံၢ်အပံအပၢ်လီၤ. စးထီၣ်ဖဲန့ၣ်မုၣ်ကီၤလံၢ်တဟဲလ့ပစီလၢအီၤနီတဘျီဘၣ်. အဃိန့ၣ် ပကထံၣ်ဘၣ်ဒၣ် တၢ်အသီ 40 တၢ်ဘူၣ်တၢ်ဘါန့ၣ် လၢပဝဲသ့ၣ်တဖၣ် တၢ်အိၣ်ကတဲာ်ကတီၤသးအဂၤတခါန့ၣ်မ့ၢ်ဒၣ် တၢ်သ့ကွၢ်ဆၢၣ်မဲာ်တၢ်လ့ပစီဒ်ကစၢ်ခရံာ် လၢတၢ်ပာ်ဖှိၣ်ကစၢ်အကလုၢ်ကထါန့ၣ်လီၤ. တၢ်ဂ့ၢ်သၢဘီတဘီန့ၣ် တဲဝဲဒၣ်တၢ်အဂံၢ်ခဲလၢာ်ဟဲခီဖျိဒၣ်လၢခရံာ် လၢတုၤတၢ်ဒီးဒုးလၢပှဲၤပှၤလီၤ. အသီ 40 တၢ်ဘါဂ့ၤ, Easter Sunday ဂ့ၤ, Christmas ဂ့ၤ, ကယဲၢ်မ့ၢ်တၢ်ဘူၣ်တၢ်ဘါန့ၣ် ဟဲဒၣ်လၢကစၢ်ခရံာ်လီၤ. လၢတၢ်မနုၤလဲၣ်, တုၤတၢ်လၢပဂီၢ်, ဒီးမၤလၢပှဲၤဝဲဒၣ် တနံၤညါအံၤပတၢ်အိၣ်မူလီၤ. အဃိတနံၤညါအံၤ ပတမ့ၢ်ပတၢ်ဘူၣ် တဘျီဘျီန့ၣ် ယဆိကမိၣ်ယၤမး, ယမ့ၢ်ဘၣ်ဟ့ၣ်ပှၤတဂၤလၢအတိန့ၣ်, တနံၤညါယကကွၢ်အီၤထီဘိ, ပှၤတဂၤအံၤ တသ့ၣ်ညါတၢ်ဘျုးဘၣ်, ယကဆိကမိၣ်လီၤ. ဘၣ်ဆၣ်ကစၢ်ယွၤဟ့ၣ်ခီလီၤပှၤကလံၤ, ဟ့ၣ်ခီလီၤပှၤတၢ်သၣ်, ဟ့ၣ်ခီလီၤပှၤမုၢ်နံၤမုၢ်သီ တမ့ၢ်ပာ်နၤလၢအပျီၢ်လၢဟီၣ်ခိၣ်တဘ့ၣ် မဲာ်ဖံးခိၣ်ပာ်နၤခီလီၤဘၣ်, တ့ပှၤတဘျီဃီလီၤ. မၤတၢ်ခဲလၢာ်လၢယွၤအလၤကပီၤအဂီၢ်တက့ၢ်. အဃိတနံၤညါအံၤန့ၣ် ကစၢ်ယွၤအတၢ်လၢတၢ်ပှဲၤအံၤန့ၣ် မ့ၢ်ဝဲဒၣ် တၢ်လၢပဝဲသ့ၣ်တဖၣ် ခီဖျိလၢခရံာ်အဝဲဒၣ်အတၢ်တုၤတၢ်အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပအိၣ်ဒီးတၢ်ဒုၣ်တၢ်အီၣ်, တနီၤနီၤ တၢ်ဟးဆှဲးဒၣ်တၢ်ဖံးတၢ်ညၣ်သ့ၣ်တဖၣ် မ့ၢ်လံလ့တၢ်တၢ်ဘူၣ်တၢ်ဘါအံၤန့ၣ် မ့ၢ်ဝဲဒၣ်တၢ်အဂ့ၢ်ခိၣ်သ့ၣ်န့ၣ်ဟဲဒၣ်လၢပကစၢ်ခရံာ် လၢအဝဲဒၣ်အိၣ်လၢပှၢ်မုၢ်ကနၢဒီးဟံးန့ၢ်ဒၣ်သးတၢ်ဂံၢ်တၢ်ဘါန့ၣ်လီၤ. အဃိန့ၣ် ပဝဲသ့ၣ်တဖၣ်အံၤ မ့ၢ်တၢ်တခါ လၢပဘၣ်ပာ်သူၣ်ပာ်သး လၢတနံၤညါအံၤ ပကစၢ်ခရံာ်မၤတၢ်လၢပဝဲသ့ၣ်တဖၣ်ပဂီၢ်စ့ၢ်ကီးန့ၣ်လီၤ. လွံၢ်ခါတခါန့ၣ်မ့ၢ်ဒၣ် ယွၤအတၢ်ဃုထၢထီၣ်အပျဲၢ်, ပာ်စီဆှံသးဝံၣ်မၤဃုထၢထီၣ်အပျဲၢ်န့ၣ်လီၤ. ပကစၢ်ခရံာ်တမၤနၢ်စိၤတၢ်ဘူၣ်, သးကမၤတၢ်တခါဂ့ၤတခါဝဲဒၣ်ပာ်လီၤကစၢ်ယွၤ လၢအမဲာ်ညါတထံၣ်ဃီ, အပၢ်လၢအမဲာ်ညါတထံၣ်ဃီ, ပာ်စီဆှံသးဝံၣ်မၤဃုထၢထီၣ်အပျဲၢ်စ့ၢ်ကီး ပကထံၣ်ဘၣ်ဒၣ်လၢ လူၤကၣ်အဆၢဒိၣ် 6 အဆၢဖိ 12 တုၤ 17 န့ၣ်လီၤ. အဝဲဒၣ် ပကထံၣ်ဘၣ်ဒၣ်လၢ ဃုထၢထီၣ်အပျဲၢ်အဘီၣ်သ့ၣ်တဖၣ်အံၤဒၣ်လဲာ်, အဝဲဒၣ်ပထံၣ်ဘၣ်ဒၣ် တဃုထၢဆိဝဲမးလဲၣ်ဘၣ်. မ့ၢ်တခီ အဝဲဒၣ်ပာ်စီဆှံသးအသီ 40 ဝံၤမးအဝဲဒၣ် ဃုထၢထီၣ်ဒၣ်အပျဲၢ်အဘီၣ်လီၤ. အဃိတနံၤညါအံၤန့ၣ် တၢ်အိၣ်မူခါဆူညါလၢဘၣ်လဲၤ, တၢ်လၢပဘၣ်ဃုထၢအိၣ်အါမးလီၤ. တနံၤညါအံၤ မ့ၢ်တၢ်ဆၢကတီၢ်အဂ့ၤကတၢၢ်လၢနအိၣ်လၢလ့တၢ်အဆၢကတီၢ် လၢနကပာ်စီဆှံနသးလီၤ. ခဲမုၢ်ဆ့ၣ်မး ကစၢ်ယွၤအဲၣ်ဒိးမၤတၢ်လီၤလးလၢနဂီၢ်လီၤ. တနံၤညါအံၤ နတၢ်ဃုထၢ မ့မ့ၢ်ဝဲဒၣ် တၢ်ဒိးပၢဒိးဆှၢနသးလၢကစၢ်ယွၤန့ၣ် တၢ်လီၤလးလၢကစၢ်ယွၤမၤန့ၣ် နဂီၢ်လီၤ. တလိၣ်နမၤဘၣ်, မ့ၢ်ဒၣ်ကစၢ်ယွၤမၤန့ၣ်လၢနဂီၢ်လီၤ. ယဲၢ်ခါတခါ မ့ၢ်ဝဲဒၣ် ဟီၣ်ခိၣ်ဘၣ်ကွၢ်ဆၢၣ်မဲာ်ဒီးတၢ်အၢ ခီဖျိလၢ ယွၤအဃိ ပထူၣ်ဖျဲးထီၣ်. အအံၤမ့ၢ်ဝဲဒၣ်တၢ်တခါလၢပဝဲသ့ၣ်တဖၣ် ဟီၣ်ခိၣ်ဒုးဘၣ်ဆိၣ်အၢစ့ၢ်ကီး ခီဖျိလၢတၢ်မနုၤလဲၣ်, ပှၤကညီသ့ၣ်တဖၣ် အိၣ်မူတဂ့ၤတဝါအဃိန့ၣ်, ဘၣ်ဆၣ်တနံၤအံၤန့ၣ် ပနၢ်ပၢၢ်ဒၣ်ကစၢ်ယွၤ အဝဲဒၣ်တပျၢ်လီၤပှၤ, တပျၢ်လီၤပှၤ, ခီပညီ ဒ်သိးအိၣ်လဲၤစ့ၢ်ကီး နတဘၣ်ဃးဒီးယၤလၢၤဘၣ်န့ၣ် အခီပညီ နသမၢကွံာ်ယၤတဘျီ နတကနၣ်ယကလဲၣ် တမ့ၢ်ဒ်န့ၣ်ဘၣ်. အခီပညီန့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအိၣ်, ဘၣ်ဆၣ်တနံၤညါအံၤ ကစၢ်ယွၤအဝဲဒၣ် ဒုးယံာ်န့ၢ်ပှၤ တၢ်အၢသ့ၣ်တဖၣ် အံၤလၢမုၢ်ထီၣ်ဒီးမုၢ်နုာ်ဒ်ပှၤအံၣ်စရ့လးဖိသ့ၣ်တဖၣ် သ့ၣ်ညါဝဲဒၣ်ထူၣ်ဖျဲးထီၣ်လၢကီၢ်အဲၤကူပတူးလၢကုၢ်အလီၢ်လံ. ဘၣ်ဆၣ် ပထံၣ်ဘၣ်ဝဲဒၣ် ဒ်သိးကစၢ်ယွၤအကလုၢ်ကထါစံးအီၤဖဲ 2 မိၤၡ့, ဒီးပကထံၣ်ဘၣ်ဝဲဒၣ်ဖဲ 2 မိၤၡ့ အဆၢဒိၣ် 14 အဆၢဖိ 14 န့ၣ်, ဒုၣ်ဒါလၢသုထံၣ်အီၤအံၤစီၤရီၤ, ဘယ်တော့မှ never, ဘယ်တော့မှ သုတထံၣ်လၢၤဘၣ်န့ၣ် ဒုးလဲၤခီဖျိတၢ်မနုၤတခါလဲၣ် ပီၣ်လဲၣ်ဂီၤတခါနီၤ. အခီတနံၤညါအံၤန့ၣ် တြဲၤတဘ့ၣ်အိးထီၣ်လံသးလံ ဒ်သိးနကလဲၤတၢ်ဆူတြဲၤအသီတဘ့ၣ်န့ၣ် တၢ်ကွၢ်ဆၢၣ်မဲာ်ဖိဒုး ကစၢ်ယွၤဒုးလဲၤခီဖျိနၤ, အတၢ်ဒုးလဲၤခီဖျိနၤအံၤတမ့ၢ်လၢအဝဲဒၣ်စံၣ်ညီၣ်နၤဘၣ်, မ့ၢ်ဝဲဒၣ်လၢတၢ်ထူၣ်ဖျဲးအဂီၢ်ဒ်ပကဘၣ်သ့ၣ်ညါဝဲဒၣ်န့ၣ်လီၤ. ပီၣ်လဲၣ်ဂီၤ တမ့ၢ်တၢ်ဆံးဆံးဖိဘၣ်, မ့မ့ၢ်တၢ်ဆံးဆံးဖိ အဝဲသ့ၣ်ကထံၣ်က့ၤတၢ်ဒုၣ်ဒါထီဘိန့ၣ်လီၤ. အဃိတနံၤအံၤကစၢ်ယွၤန့ၣ်မၤတၢ်အဒိၣ်လီၤ. ကစၢ်မ့ၢ်တၢ်အဒိၣ်အဃိမၤတၢ်အဒိၣ်, တနံၤအံၤနတဒိၣ်အဃိနနၢ်တပၢၢ်ဘၣ်. ဘၣ်ဆၣ်တုၤနလဲၤခီဖျိအဝံၤနကွၢ်တရံးအီၤ ကစၢ်ယွၤဧၢ, ဒုၣ်ဒါသ့ၣ်တဖၣ်ဒ်သိးယသုတထံၣ်က့ၤအီၤနီတဘျီအဂီၢ်န့ၣ် ပီၣ်လဲၣ်ကဘၣ်အိၣ်စဲဃဲး, ဒီးအဝဲဒုးခီတၢ်ထဲအပှၤလီၤ. လၢန့ၣ်တဖုခီတန့ၢ်ဘၣ်. အအံၤမ့ၢ်ဒၣ်တၢ်ဂ့ၢ်တခါ လၢတနံၤအံၤကစၢ်ယွၤ အဝဲဒၣ် မ့ၢ်ပှၤတဂၤလၢဒုးဘၣ်ထွဲပဝဲသ့ၣ်တဖၣ်ထီဘိ, ဒီးဒုးယံၤဝဲဒၣ် ပဒုၣ်ပဒါသ့ၣ်တဖၣ်. အဃိန့ၣ် ဆၢကတီၢ်ခဲအံၤန့ၣ် ပဝဲသ့ၣ်တဖၣ်အပအိၣ်ဝဲဒၣ်လၢကစၢ်ယွၤအမဲာ်ညါအံၤန့ၣ်လီၤ. ပကထံၣ်အသီတခါဃုခါတခါန့ၣ် ပတၢ်ရ့ဒီးယွၤဘူးဘူးတံၢ်တံၢ်ခီဖျိပဟ့ၣ်အီၤ ဒ်အသိၣ်လိပှၤအသိး, တၢ်လၢလ့တၢ်အတၢ်ဘူၣ်တၢ်ဘါန့ၣ် မ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်အတၢ်ဆၢကတီၢ်ဖးဒိၣ်တခါလၢအမ့ၢ်ဒၣ် closely relationship. အခီပညီန့ၣ် ကစၢ်ခရံာ် အဝဲဒၣ်လဲၤဒီးရ့ဒီးအပၢ်အသီ 40 လၢတၢ်ဒုၣ်တၢ်အီၣ် လၢပှၢ်မုၢ်ကနၢလၢတချုးနုာ်လီၤတၢ်ဖံးတၢ်မၤအသိး, တနံၤညါအံၤပဝဲသ့ၣ်တဖၣ် ဒ်သိးပကရ့ဒီးကစၢ်ယွၤအဘူးဘူးတံၢ်တံၢ်အဂီၢ် ပအိၣ်ဒီးနွံလါတလါညါလၢပှၤကိးလၢ ဝါတွင်းကာလ လၢပဝဲသ့ၣ်တဖၣ်ပအိၣ်လၢကစၢ်ယွၤအမဲာ်ညါအဃိသတးန့ၣ်, တနံၤညါအံၤပဒီပုၢ်ဝဲၢ်တနီၤနီၤသံကွၢ်ဝဲဒၣ်မ့ၢ်တၢ်မနုၤလဲၣ်, တနံၤညါအံၤမ့ၢ်တၢ်ဒ်အံၤလီၤ. အဂ့ၢ်ဒ်လဲၣ်, ဒ်သိးနကရ့ဒီးယွၤအဘူးဘူးတံၢ်တံၢ် အဂ့ၢ်ဒ်လဲၣ်, နမၤမၤတချုးနီတဘျီန့ၣ် ကစၢ်ယွၤမၤချုးနမၤတချုးဘၣ် နမၤတချုးနီတဘျီလၢကစၢ်ယွၤအဂီၢ်အဃိန့ၣ် ဆၢကတီၢ်ခဲအံၤန့ၣ် မ့ၢ်ဒၣ်တၢ်ဆၢကတီၢ်လၢ နကရ့ဒီးကစၢ်ယွၤအဘူးဘူးတံၢ်တံၢ် ဒ်သိးနသုတတလံၣ်ဒီးအီၤလၢၤတဂ့ၤန့ၣ်, မ့ၢ်ဝဲဒၣ် ပဝဲသ့ၣ်တဖၣ် ပပာ်သူၣ်ပာ်သးဝဲဒၣ် လၢတၢ်ဂၢၢ်တၢ်ကျၢၤ လၢမ့ၢ်ဒၣ် ဝါတွင်းကာလ လၢပဝဲသ့ၣ်တဖၣ် ပကအိၣ်ကတဲာ်ကတီၤပသးန့ၣ်လီၤ. တနံၤအံၤတၢ်သန့ၤသးလၢကစၢ်ယွၤဒ်အကမၤတအိၣ်ဘၣ်. မိၢ်တဂၤဝဲဒၣ်အဖိခံဂၤ အဖိဖဲအဝၤသံန့ၣ် ပာ်တ့ၢ်န့ၢ်အီၤ ဘၣ်စးအိၣ်တဘ့ၣ်, ပာ်တ့ၢ်န့ၢ်အီၤ ဘၣ်အန့ၣ် ဘၣ်အလံာ်တဘ့ၣ်ဒီး အဝဲဒၣ်တဲ အိ ဖိခွါသ့ၣ်တဖၣ်ကိးရ့ၣ်, သုပၢ်မံတအိၣ်လၢၤဘၣ်ဆၣ် ယအိၣ်ဒံး, ဒီးသုပၢ်ပာ်တ့ၢ်န့ၢ်ယၤဘၣ်လံာ်တဘ့ၣ် ကိးတဂ့ၤ, သုသးလီမနုၤလဲၣ် တဲဆိဒၣ်ယၤခံနွံလီၤ. အဖိသ့ၣ်တဖၣ်အါထီၣ် အီ အပၢ်မံတအိၣ်စ့ၢ်ကီး ဘၣ်စးအိၣ်ဒံး, အဖိထီၣ်ကၠိဖျိဒီး ကဲထီၣ်ပှၤခိၣ်ပှၤနၢ်, မ့ၢ်သးလီတၢ်တခါခါဟဲက့ၤဃ့အမိၢ် ဒ်အမိၢ်တဲဃ့ဆိခံနွံလီၤ. ဖဲန့ၣ်အဝဲသ့ၣ်ဖျိထီၣ်ဘျီန့ၣ် အဝဲသ့ၣ် စိတ်ဝင်စား ဝဲဒၣ် တမ့ၢ်ဘၣ် ပပၢ်ပာ်တ့ၢ်န့ၢ်ပှၤတိၢ်န့ၣ် ကအိၣ်ထဲလဲၣ်နီၤ လၢပမၤလိပသ့ၣ်တၢ်ဖျိထီၣ်ခံဂၤလဲၣ်. လဲၤကွၢ်ဝဲဒၣ်ဖဲ သံကွၢ်ဒၣ်အမိၢ်လၢ ပၢ်သံခါပာ်တ့ၢ်န့ၢ်ပှၤဘၣ်အလံာ်တဘ့ၣ်န့ၣ် တိၢ်အီၤထဲလဲၣ် အိးထီၣ်ဝဲအိၣ်ဒၣ် zero ကမၢကမၣ်ဝဲဒၣ်, အမိၢ်နလဲၤမၤန့ၢ်တိၢ်သ့ၣ်တဖၣ်ဖဲလဲၣ်. အီ ယတဲသုတဲဆိယၤခံနွံ သုတဲယၤဝံၤဒီးယဘါထုကဖၣ်လီၤ. ဒီးသုကဲထီၣ်တၢ်အခံန့ၣ် တမ့ၢ်လၢသုပၢ်အဘၣ်အတိၢ်အဃိဘၣ်, မ့ၢ်ဒၣ်လၢကစၢ်ယွၤဟ့ၣ်ယၤတိၢ်အဃိန့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် တၢ်လီၤတံၢ်လီၤမံလၢဟီၣ်ခိၣ်ဒုး မတၤမၤပာ်တ့ၢ်နၤတသ့ဘၣ် အနီၢ်ကီၢ်နးယၤနးယၤ မတၤမၤပာ်တ့ၢ်န့ၢ်နၤတၢ်လီၤတံၢ်လီၤမံ ဘၣ်သ့ၣ်သ့ၣ်ဘၣ်အလံာ်ဖိဒုးကသ့ဒီး တိၢ်မံတိၢ်နတဲကဘၣ် ဒီးအမိၢ်တဲ ယတဲသုလီၤ သုပၢ်ပာ်တ့ၢ်သုဘၣ်အလံာ်လီၤ တမ့ၢ် ယတတဲသုတိၢ်ပာ်ဒီး ဘၣ်ဆၣ်ခီဖျိလၢကစၢ်ယွၤအဃိ အဝဲသ့ၣ်ကဲထီၣ်လိၣ်ထီၣ်န့ၣ်လီၤ. အဃိတနံၤညါအံၤန့ၣ် ပှၤမၤဝဲဒၣ် guarantee ပှၤမၤဝဲဒၣ် ကားအာမခံ, ဆီအာမခံ, မီးအာမခံ, ရေအာမခံ, အာမခံမှန်သမျှ အာမခံမး တနံၤညါအံၤ ပှၤကိးဂၤဒဲးတမၤတသ့ဘၣ် ထံဒိၣ်ကီၢ်လဲၢ်သ့ၣ်တဖၣ်. ဘၣ်ဆၣ်တနံၤညါအံၤ နမၤအာမခံဒီးကစၢ်ယွၤလၢနတၢ်မူဒီတစိၤလံဧါ, နမ့ၢ်တမၤဘၣ်ဒီး တနံၤညါအံၤတစဲးခံဒံးဘၣ်. ကစၢ်ယွၤဟဲဝဲဒၣ်လၢ နနှလုံးသားအာမခံ, နသးအာမခံဝဲ, ဖိဟ့ၣ်ယၤလၢနသး ကစၢ်ယွၤတဲဒၣ်နၤလီၤ, တဲဒၣ်ယၤလီၤ. အဃိတနံၤညါအံၤန့ၣ် တၢ်အရ့ဒိၣ်ကတၢၢ် လၢဆၢကတီၢ်အခဲအံၤန့ၣ် မ့ၢ်လံာ်အဂၤဒ်နလဲၤမၤညီမီၢ်န့ၣ် ဘၣ်ဆၣ်တနံၤညါအံၤ လံာ်လၢနဘၣ်မၤအီၤန့ၣ်မ့ၢ်ဒၣ် နသးသမူအတၢ်ဂၢၢ်တၢ်ကျၢၤလၢမတၤမၤမၤဟးဂီၤတသ့ဘၣ်န့ၣ်လီၤ. အဃိန့ၣ်တနံၤညါအံၤန့ၣ် မ့ၢ်တၢ်ဂ့ၢ်အဒိၣ်ကတၢၢ်လၢဝၤတွင်းဆၢကတီၢ်အံၤန့ၣ် ပတၢ်ဘၣ်ထွဲဒီးကစၢ်ယွၤ ရ့ဒီးယွၤဘူးဘူးတံၢ်တံၢ်ဒ်ကစၢ်ခရံာ်လဲၤတ့ၢ်ဝဲအသိး ပဝဲသ့ၣ်တဖၣ်ပအိၣ်ဒီးတၢ်ကွၢ်အခီၣ်လီၢ်ဒီးပလဲၤသကိးတၢ်န့ၣ်လီၤ. နွံခါတခါန့ၣ် တၢ်တၤတဖၣ် လၢအအိၣ်လၢပမဲာ်ညါအံၤ တမ့ၢ်တၢ်လၢအမၤယံၤပှၤဒီးကစၢ်ယွၤသ့နီတခါဘၣ်. မ့ၢ်နတူၢ်လိာ်ဧါ. ဘယ်အတားအဆီး ဘာအခက်အခဲပဲဖြစ်နေပါစေ၊ သင့်ကိုဘုရားသခင်နဲ့ကွာအောင် ဘာအတားအဆီးမှမပြုနိုင်ဘူး။ တနံၤညါအံၤတၢ်ဒိၣ်န့ၣ်ကစၢ်ယွၤတအိၣ်ဘၣ်. တနံၤညါအံၤတၢ်ခဲလၢာ်န့ၣ်အိၣ်လၢကစၢ်ယွၤအဖီလာ်လီၤ. အဃိတနံၤညါအံၤနအိၣ်ဒီးကစၢ်ယွၤတဂၤ လၢဒုးနဲၣ်နၤတၢ်အဂ့ၤ, လဲၤလၢနမဲာ်ညါ, တူၢ်တၢ်လၢနဂီၢ်, မၤနၢၤတၢ်သံ, နအိၣ်ဒီးကစၢ်ယွၤဖးဒိၣ် လၢတနံၤညါအံၤနထိၣ်သတြီၤဒီးတၢ်မနုၤမးတသ့အဃိန့ၣ် တနံၤညါအံၤတၢ်ကွၢ်ဆၢၣ်မဲာ်န့ၣ် ကအိၣ်မုာ်ဆါဘၣ်ဃးသ့ၣ်ညါ အိၣ်ဒၣ်လၢကစၢ်ယွၤအဖီလာ်လီၤ. တနံၤညါအံၤနမ့ၢ်သ့ၣ်ညါနကစၢ်ယွၤအဒိၣ်န့ၣ် စီၤကၤလံယါ ဒ်စီၤဒၤဝံး, နမ့ၢ်သ့ၣ်ညါနကစၢ်ယွၤအဒိၣ်န့ၣ် မ့ၣ်အူဒ်စီၤမ့ၡး စီၤၡၤဒြး စီၤအဘ့းဒၤနကိၤ, တနံၤညါအံၤ နတလီၤလၢတၢ်လ့ပစီပူၤဘၣ်. စီၤယိၤသးတဲဝဲဒၣ်ဒ်လဲၣ်, ဒီတဖျၢၣ်ဟံးတၢ်ပီးတၢ်လီ ယကစၢ်အါဂၤလီၤ, ထဲနၤတဂၤလီၤ. အဂ့ၢ်ထဲနၤတဂၤအရ့ဒိၣ်, တၢ်မနုၤန့ၣ်တဘၣ်ဃးဒီးယၤလဲၣ်. တၢ်မနုၤန့ၣ်ဘၣ်ဃးဒီးယၤလဲၣ်. တနံၤညါအံၤတၢ်လၢအဘၣ်ဃးဒီးနၤန့ၣ် I belong to Jesus. ယထံၣ်ဝဲဒၣ်ပှၤကွဲးလံာ်တဂၤလၢအဘါသကိးတၢ်ဒီးပှၤ I belong to Jesus. ပှၤထူးပှၤကၣ်ကၣ်, အဝဲရွှေ့ဂိမံၤန့ၣ် တကိးတကိးယူၢ်ထီၣ်ဆူလၢမူခိၣ် I belong to Jesus. တနံၤညါအံၤန့ၣ် န belong to မတၤလဲၣ်. န belong to မတၤလဲၣ်. တၢ်အရ့ဒိၣ်ကတၢၢ်လီၤ. တနံၤညါအံၤပဝဲသ့ၣ်တဖၣ်, တၢ်လၢတနံၤညါအံၤန့ၣ် ပဝဲသ့ၣ်တဖၣ် တၢ်တၤတဖၣ်ဒ်ကဟဲမဆါ ကဟဲတၢ်ဟီ, တၢ်နလဲၤတၢ်န့ၣ် နဘၣ်ကွၢ်ဆၢၣ်မဲာ်ကလံၤလီၤ, သ့ၣ်ဒ်ထီဘၣ်ဒ်ကွၢ်ကလံၤလီၤ, ဘၣ်မနုၤလဲၣ်ထီဟိ. တနံၤညါအံၤနမ့ၢ်တၢ်ထီကတၢၢ်အယွၤဖိ နကလဲၤတၢ်ဆူညါလီၤ. ကစၢ်ယွၤတတဲဒၣ် နောက်ဆုတ် တပာ်နီတဘျီ, လံာ်စီဆှံပူၤ နောက်ဆုတ် တအိၣ်နီတခါဘၣ်. ကွၢ်လၢအ့းဖ့းစူးခိၣ်ဃု အနောက်ကးဒီးတပာ် အိၣ်ဒၣ်တၢ်မနုၤလဲၣ်, အိၣ်ဒၣ်ကတီၤ အိၣ်ဒၣ်ခိၣ်သလုး အိၣ်ဒၣ်တၢ်န့ၣ်ဒီ အိၣ်ဒၣ် နကဃ့ၢ်ဂီၤတပာ် ဒ်စုကဝဲၤလၢကစၢ်ယွၤပာ်လီၤသ့ၣ်တဖၣ်အိၣ်ဒၣ်ထဲမဲာ်ညါအဂီၢ်လၢ လီၢ်ခံလၢနကဃ့ၢ်ဒီးပှၤကခးနၤ နောက်ကးတပာ်. တနံၤညါအံၤ တၢ်ဃ့ၢ်န့ၣ်အိၣ်ဒၣ်ပှၤကညီလီၤ. ကစၢ်ယွၤန့ၣ် အဝဲဒၣ်ပျဲဒၣ်နၤလၢနကလဲၤတၢ်ဒီးဆူမဲာ်ညါဒီးမၤနၢၤတၢ် ပီၣ်လဲၣ်ဂီၤလၢဒုၣ်ဒါ လၢအိၣ်ပှၤတရံးနၤန့ၣ် တနံၤညါအံၤန့ၣ်အိၣ်ဒၣ်ကစၢ်ယွၤ မၤန့ၢ်နၤ နၢၤခဲလၢာ်ခဲဆ့န့ၣ်လီၤ. အဃိသတးန့ၣ် တၢ်တၤတဖၣ်ဒုးအိၣ် တနံၤညါအံၤတမ့ၢ်လၢကမၤလီၤဃံၤနၤဘၣ်. မ့မ့ၢ်တၢ်တၤတဖၣ်အံၤကဒုးထီၣ်ထီနၤလၢနလဲၤတၢ်ဒ်ကစၢ်ယွၤအတၢ်နဲၣ်ကျဲန့ၣ်လီၤ. ဃီခါတခါ, ယွၤအဘျုးတမ့ၢ်ထဲတဘျီဘၣ် ယကဲက့ၤဒီးလီၤ. တၢ်လၢပှၤကညီဆိၣ်ဂ့ၤနၤလၢာ်သ့, စီၤယၤကိာ် က့ၤလီန့ၢ်အပၢ်ဘၣ်လီန့ၢ်ဝဲမၤမၤန့ၢ်တၢ်ဆိၣ်ဂ့ၤနီၤ. အဃိသတးန့ၣ် တနံၤညါအံၤတၢ်ဆိၣ်ဂ့ၤလၢအလီန့ၢ်န့ၣ် တမ့ၢ်ဘၣ်, ဘၣ်ဃ့ၢ်ဒီးအဃိတထဲကိးတခုလီၤ. ပမ့ၢ်ကွၢ်ဒၣ်ဖဲ 1 မိၤၡ့ ပကထံၣ်ဘၣ်ဒၣ်ဖဲနီၤ, 1 မိၤၡ့ 27, 35, 36 န့ၣ်, စီၤယိၤၡါက့ၤလီၤတဲဒၢနဆိၣ်ဂ့ၤဒၣ်တၢ်ဆိၣ်ဂ့ၤတအိၣ်လၢၤ, တဲလၢာ်လံ. စီၤယိၤၡဲတဲလၢာ်လံ. ပှၤကညီန့ၣ်လၢာ်သ့, ထံန့ၣ်လၢာ်သ့, တနံၤညါအံၤတၢ်လၢတလၢာ်န့ၣ်အိၣ်ဒၣ်ကစၢ်ယွၤအဘျုးလီၤ. နမ့ၢ်ကွၢ်ဖဲသးသူၣ်တၢ်သၢတဲလဲၣ်, အဘျုးအဖှိၣ်အသီကတဲာ်ကတီၤသးကိးဂၤဒဲးလိၣ်လီၤ, မုၢ်နံၤမ့ၢ်ဟဲအသီတနံၤ ယွၤအဘျုးအဖှိၣ်အသီလီၤ. တၢ်လၢကစၢ်န့ၣ်တစိတ်ဝင်စားတၢ်အလီၢ်လံၤ. အဃိသတးတနံၤညါအံၤစ့ၢ်ကီး နတၢ်အိၣ်မူအလီၢ်လံၤန့ၣ် ကစၢ်တစိတ်ဝင်စား, ပိာ်မုၣ်တဂၤ, ပှၤဟဲစိာ်မၤကမၣ်တၢ်, ကစၢ်ယွၤတဲအီၤ ပှၤလၢတမၤကမၣ်တၢ်, ယဲစ့ၢ်ကီး ယတစိတ်ဝင်စားနလီၢ်ခံလၢၤ, တဘၣ်မၤလၢတၢ်သ့ၣ်တဖၣ်အံၤလၢ, အခီပညီတဘၣ်က့ၤလၢလီၢ်ခံ လဲၤဆူမဲာ်ညါလၢတၢ်တဘၣ်ဃးဒီးတၢ်လီၢ်ခံသ့ၣ်တဖၣ်အံၤ. အဃိန့ၣ် ပကစၢ်ယွၤန့ၣ် အဝဲတကွၢ်ပှၤဒ်ပတၢ်မ့ၢ်, မ့ၢ်ကွၢ်ပတၢ်မ့ၢ်တၢ် ဝဲပလီၤဃံၤသံလၢာ်အံၤသၢ မ့ၢ်ကွၢ်ပှၤအံၣ်စရ့လးထီဒါကစၢ်ယွၤ ဟီၣ်ခိၣ်အီထီၣ်ကိာ်ပူၤဝဲဟီၣ်ခိၣ်အီထီၣ်တကး, တနံၤညါအံၤ, ဘၣ်ဆၣ်ကစၢ်ယွၤဝဲဒၣ်တကွၢ်ပှၤ ကွၢ်ဒ်အမဲာ်ပှၤဖိန့ၣ်. အခီပညီတနံၤညါအံၤပလီၤအဲၣ်လၢကစၢ်ယွၤအမဲာ်ညါ, တၢ်လၢနဖိန့ၣ် ဒိၣ်တၢ်မံတဂ့ၤဆိ နကွၢ်လီၤအဲၣ်လီၤ, မံတၢ်မးနကွၢ်လီၤအဲၣ်ဒံး. အဃိသတးန့ၣ်, တနံၤညါအံၤပလီၤအဲၣ်, မတၤမၤမံတတဲသုလီၤအဲၣ်, ယတဲသုလီၤအဲၣ်, အဂ့ၢ်ဒ်လဲၣ်, ယကွၢ်သုလၢကစၢ်ယွၤအမဲာ်အဃိ လၢသုလီၤအဲၣ်ကိးဂၤဒဲးလၢကစၢ်ယွၤအမဲာ်ညါန့ၣ်လီၤ. အဂ့ၢ်လၢကစၢ်ယွၤကွၢ်ပှၤဒ်ပမဲာ်ပှၤဖိအသိးန့ၣ်လီၤ. အဃိန့ၣ်တနံၤညါအံၤန့ၣ်, ပကထံၣ်ဘၣ်ဝဲဒၣ် တၢ်ဂ့ၢ်သ့ၣ်တဖၣ်လၢ တၢ်ကစၢ်လၢကစၢ်ယွၤအဘျုးန့ၣ် တမ့ၢ်ထဲတဘျီ, တမ့ၢ်ထဲတသီဘၣ်. အဝဲဒၣ်မၤန့ၢ်ဒၣ်တၢ်ခ့ပဂီၢ်န့ၣ် လိၣ်လးဝဲဒၣ်လၢနဂီၢ်, ယသ့ၣ်နီၣ်ထီၣ်တံၤတၢ်ဟ့ၣ်တၢ်ဒိတခါ ယသးပ့ၤနီၣ်နီတဘျီ, တဲဒၣ်လၢတၢ်ယုၢ်ကပၤန့ၣ် ပှၤဟဲဒိဟီၣ်ခိၣ်, ပှၤဟဲဒိလၢ တၢ်နထံၣ်ဧါနဟီၣ်ခိၣ်, နဟီၣ်ခိၣ်အကစၢ်အိၣ်လၢစ့ၣ်ကပူၤ မ့ၢ်ဧါတမ့ၢ်ဧါ တဲအဝဲတဲစ့ၣ်ကပူၤ နိုင်ငံခြားပါလား, တၢ်နထံၣ်ဧါအံၤနဟီၣ်ခိၣ် နဟီၣ်ခိၣ်ပပှ့ၤဃာ်နၤ, လၢန့ၣ်တဲအီၤမ့ၢ်ဧါ, အဝဲဒၣ်ဟဲက့ၤတတုၤဒံး ပှၤပှ့ၤဃာ်န့ၢ်ဟီၣ်ခိၣ်ဖဲန့ၣ် တံၤတၢ်တဲယထံၣ်ကွၢ်ယဟံၣ်လၢမူခိၣ်အီၤ ကစၢ်ကတဲဖိခွါလၢန့ၣ် နဟံၣ်နထံၣ်ဧါ ယဘီဃာ်နၤလၢစု အမလ့ကပျီၤထဲလဲၣ်န့ၣ် အဃိသတးတနံၤညါဟီၣ်ခိၣ်ဒီးပျီၤပျီၤ, မူခိၣ်ဒီးပျီၤပျီၤ, အနီၢ်နီၢ်ကစၢ်ယွၤပာ်လီၤပှၤလၢပကပျီၤ, This is the day that the Lord has made, we will rejoice. ပျီၤဖိဒီးဖယါလံ, တပာ်ကဲထီၣ် တဒုးကဲထီၣ်နၤဆၣ်ဖိကီၢ်ဖိ, တဒုးကဲထီၣ်စ့ၢ်ကီးနၤသ့ၣ်ထူၣ်ဝၣ်ဖိ, ဒုးကဲထီၣ်နၤပှၤလၢအလီၤဂာ်ဒီး တနံၤညါန့ၣ် တၢ်လၢကစၢ်ယွၤန့ၣ် မၤတၢ်န့ၣ်မ့ၢ်ဒၣ်ခဲလၢာ်လၢအဖိအဂီၢ်လီၤ. လၢပကသးခုအဂီၢ် ဘၣ်ဆၣ်တနံၤညါအံၤန့ၣ် ပဝဲသ့ၣ်တဖၣ် ဘၣ်မနုၤအဃိပသးတခုလဲၣ်. မ့ၢ်ဒၣ်တနံၤညါအံၤ ပတပာ်သူၣ်ပာ်သးကစၢ်ယွၤအတၢ်မၤတၢ်လၢပဂီၢ်သ့ၣ်, ကစၢ်ယွၤမၤဃာ်န့ၢ်ပှၤလၢဟီၣ်ခိၣ် ready made ခဲလၢာ်ခဲဆ့ဝံၤလံ. ဟီၣ်ခိၣ်ဝံၤတကးဒံးဘၣ် လၢမူခိၣ်စ့ၢ်ကီး မၤဃာ်န့ၢ်ပှၤဝံၤလံ, တကးဒံးဘၣ် ကဟဲက့ၤကိးဒံးပှၤဒံး, ကစၢ်ယွၤတဂၤအမူဒါစ့ၢ်တလၢနၤ, အမူဒါစ့ၢ်တလၢ, အဃိတနံၤညါမ့ၢ်ပပိာ်ယွၤအတဲတဘၣ်, ကစၢ်ယွၤအမူဒါစ့ၢ်တလၢအဃိမ့ၢ်ပပိာ်ယွၤအတဲဒၣ်, အဃိတနံၤညါကစၢ်ယွၤမၤန့ၢ်ပှၤတၢ်ခဲလၢာ်ခဲဆ့လီၤ. ဝဲဒ်စးထီၣ်လၢပဖိသၣ်ပအိၣ်ဘၣ်တၢ်အိၣ်ဖှိၣ်သရၣ်ဟံၣ်, အခဲလၢတၢ်အိၣ်ဖှိၣ်သရၣ်ဟံၣ်လီၤ. မုၢ်တနံၤတၢ်အိၣ်ဖှိၣ်သရၣ်ဟံၣ်တကး လၢကစၢ်ယွၤအဟံၣ်နၤ, လၢကစၢ်ယွၤအဟံၣ် ပကက့ၤအိၣ်ဘၣ်ဒံးဟံၣ်လၢပှၤကညီတဘီလၢအစုမီၤ, ယဆိကမိၣ်မီၤ, မူခိၣ်န့ၣ်တဲကျဲဒါလၢထူ, ဝဲပကမၤန့ၢ်ထူခ့ထူပှဲၤဒိၣ်ပသ့, အဃိသတးန့ၣ် တနံၤအံၤကျဲဒါလၢထူဒုမီၤ, တနံၤညါအံၤတၢ်လၢထူလၢပှၤဟီၣ်ခိၣ်ပာ်လၢမူခိၣ်အိၣ်ဒၣ်ခီၣ်ဖံးလီၤ. မ့ၢ်တနံၤညါပပာ်ဖှိၣ်ဒၣ်ပခီၣ်အလီၢ်, အဃိတနံၤညါပကပာ်ဖှိၣ်တၢ်လၢကစၢ်ယွၤဘၣ်အသး, အမ့ၢ်တၢ်ဂ့ၢ်တခါလၢတနံၤညါအံၤ ပဒုးသ့ၣ်နီၣ်ထီၣ်ဖဲ လ့တၢ်အသီ 40 တၢ်ဘူၣ်တၢ်ဘါတၢ်အိၣ်ကတဲာ်ကတီၤသး ကစၢ်ယွၤအဘျုးဒိၣ်ဝဲဒၣ်ထီဘိ. တနံၤညါအံၤနဘၣ်ဘျုးထဲတဂၤန့ၣ် ကစၢ်တဘၣ်သးဘၣ်. ကဘၣ်စ့ၢ်ကီးဒၣ်ပှၤအဂၤကဘၣ်ဘၣ်ဘျုးလၢနအဃိ, ကဲထီၣ်တၢ်ဆိၣ်ဂ့ၤ, နဘၣ်ဆိၣ်ဂ့ၤကဲထီၣ်တၢ်ဆိၣ်ဂ့ၤလၢပှၤအဂီၢ်စ့ၢ်ကီးန့ၣ်တက့ၢ်. ခွံခါတခါန့ၣ် ပကတြီဆၢသးတၢ်မုၢ်လၢ်, ဒီးမူလၢတၢ်ဒိကနၣ်ယွၤကလုၢ်အဂီၢ် လ့တၢ်တၢ်ဆၢကတီၢ်အံၤန့ၣ်လီၤ. တနံၤညါအံၤပဝဲသ့ၣ်တဖၣ် တၢ်ခံသးပူစါပ့လီၤပတၢ်မ့ၢ်တၢ်လီၤကွၢ်, တၢ်ခံသးပူစါပ့လီၤ အခဲအံၤ နဘါယွၤနလဲၤထီၣ်ဒီး အလၢတၢ်ကိၢ်ပသ့ၣ်, တတဲမုာ်ပသ့ၣ်လၢပအိၣ်လၢကစၢ်ယွၤအမဲာ်ညါ အခီပညီန့ၣ် တနံၤအံၤန့ၣ် ပဝဲန့ၣ်အါတက့ၢ် ပထံၣ်လိာ်ဒၣ် ပတၢ်မ့ၢ်တၢ်သ့ၣ်တဖၣ်လီၤ. ဘၣ်ဆၣ်တနံၤအံၤကစၢ်တဲဒၣ်တၢ်မနုၤလဲၣ်, တြီဆၢပတၢ်မ့ၢ်တၢ်သ့ၣ်တဖၣ် လၢအဒုးမုၢ်လၢ်ပှၤတစိၢ်ဖိသ့ၣ်တဖၣ်အံၤန့ၣ် တနံၤအံၤန့ၣ် အန့ၣ် neglect အခီပညီန့ၣ် လ့ၣ်လၡူက့ၤအီၤခဲလၢာ်ခဲဆ့, မ့မ့ၢ်တနံၤအံၤဒိကနၣ်ကစၢ်ဒီးလဲၤ, ပမ့ၢ်ကွၢ်ဒၣ်ဖဲ ခံစီၤပၤအဆၢဒိၣ် 28, ခံစီၤပၤအဆၢဒိၣ် 6, 28 ပကထံၣ်ဘၣ် ကစၢ်ယွၤ ပကထံၣ်ဘၣ်ဒၣ်ဖဲန့ၣ် တၢ်သးဝံၤလီၤဒိအိၣ်ဒီးတုၤဒၣ်လဲာ်ပှၤဘၣ်အီၣ်ပှၤဖိန့ၣ်, ပှၤဘၣ်အီၣ်ပှၤဖိ, တုၤမိၢ်တဂၤကဘၣ်ဖီအီၣ်အဖိဘျီန့ၣ် ပာ်ခူသူၣ်အဖိ, ဝဲပတၢ်စိၤဆၢကတီၢ်တအၢထံၣ်န့ၣ်ဘၣ်. ဘၣ်ဆၣ်ပကထံၣ်ဘၣ်ဖဲဝံအကလုၢ်လီၤဝဲဒၣ်ခဲမုၢ်ဆ့ၣ်န့ၣ် တၢ်ခဲလၢာ်န့ၣ်ကက့ၤကဲဝဲဒၣ် ဒ်သိးအခီပညီန့ၣ် မုၢ်မုၢ်ယီၤတစ့အါ, နီၢ်ကိၢ်ကမူၣ် ကကဲထီၣ်ဝဲဒၣ်တဘၣ်လီၤ. ဟါ မတၤမးနာ်တသ့ဘၣ်. တနံၤညါအံၤ ကစၢ်ယွၤတဲတၢ်အီၤနတနာ်ဘၣ်, ပှၤဂၤတဲတၢ်အီၤနနာ်, ဘၣ်ဆၣ်တနံၤညါအံၤပကထံၣ်ဘၣ်ဒၣ်ဖဲန့ၣ် သးတၢ်မုၢ်လၢ်လၢတစိၢ်ဖိလၢကဒုးမုၢ်နၤသ့ၣ်တဖၣ်အံၤန့ၣ် ပကတြီဆၢအီၤ. အခီပညီန့ၣ် ယတအဲၣ်ဒိးဘါယွၤဘၣ် တြီဆၢကွံာ်, တနံၤညါအံၤတၢ်ကၢၣ်သး ယကဟဲရ့လ့တၢ်တၢ်ဘၣ် တြီဆၢကွံာ်, တနံၤညါအံၤတၢ်ကိၢ်ဒိၣ်မး တြီဆၢကွံာ်, တနံၤညါအံၤတၢ်လၢနဘၣ်မၤန့ၣ်တၢ်မနုၤလဲၣ်, ဒိကနၣ်လဲၤဒ်ကစၢ်ယွၤအကလုၢ်ကထါသိၣ်လိနၤ, နလဲၤတၢ်လၢကစၢ်ယွၤအကလုၢ်ကထါဆှၢနၤအဃိန့ၣ် နကျဲတဟါမၢ်နီတဘျီဘၣ်, နကျဲတကတၢၢ်စ့ၢ်ကီးနီတဘျီဘၣ်, ဒီးနတၢ်အိၣ်မူန့ၣ် တကဲထီၣ်တၢ်ခီလီနီတဘျီဘၣ်. အကတၢၢ်တဘီလၢအကတဆံတဘီန့ၣ် ပှၤကညီ န့ဆၢၣ်န့ၣ်ထီဒါယွၤလီၤ. ဘၣ်ဆၣ်တနံၤညါအံၤန့ၣ် အိၣ်ဃူအိၣ်ဖိးဒီးကစၢ်ယွၤ, ယဘၣ်သူၣ်ဘၣ်သးကတၢၢ်လီၤ. လ့တၢ်အတၢ်တိာ်အဘီတဆံလၢအကတၢၢ်တဘီအံၤန့ၣ် ပှၤကညီန့ၣ် န့ဆၢၣ်န့ၣ်ထီဒါယွၤ, ဘၣ်ဆၣ် အိၣ်ဃူအိၣ်ဖိးဒီးယွၤ လၢနမ့ၢ်ကစၢ်ယွၤအဖိ. အဃိန့ၣ် မ့ၢ်ကွၢ်ယဲၢ်မိၤၡ့ဆၢဒိၣ်, ပမ့ၢ်ကွၢ် ယဲၢ်မိၤၡ့ဆၢဒိၣ် 32 အဆၢဖိ 4 န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ် ယဲၢ်မိၤၡ့ 32 အဆၢဖိ 4 ဖဲန့ၣ် ပကထံၣ်ဘၣ်ဒၣ် လံာ်စီဆှံ အဝဲဒၣ်ဒုးနၢ်ပၢၢ်ပဝဲသ့ၣ်တဖၣ် တဲဒၣ်လံ မ့ၢ်ဝဲလၢလၢၢ်တဖျၢၣ် အတၢ်မၤလၢပှဲၤဝဲအဂ့ၢ်ဒ်အံၤ, အကျဲခဲလၢာ်မ့ၢ်တၢ်စံၣ်ညီၣ်လီၤ. မ့ၢ်တၢ်မ့ၢ်တၢ်တီကစၢ်, ဒီးတၢ်အၢတအိၣ်လၢအီၤ, တၢ်တီဒီးတၢ်လိၤမ့ၢ်အဝဲဒၣ်လီၤ. တနံၤညါအံၤ တၢ်တီတၢ်လိၤမ့ၢ်အဝဲဒၣ်လီၤ. ကစၢ်ယွၤတဲဝဲဒၣ်န့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သး, ပအိၣ်လၢကစၢ်ယွၤအဂၢၤပူၤ, ဒီးပကတဲာ်ကတီၤပသး ဒုၣ်တၢ်အီၣ်ဘါထုကဖၣ် ဟ့ၣ်ခီဟ့ၣ်နီၤတၢ်လၢလ့တၢ်အဆၢကတီၢ်အံၤန့ၣ်, မ့ၢ်ဝဲဒၣ်တနံၤညါအံၤကျဲလၢကစၢ်ခရံာ်မၤဝဲဒၣ် တမ့ၢ်လၢတၢ်လၤကပီၤအဂီၢ်ဘၣ်န့ၣ် တဘၣ်ဆိကမိၣ်လၢ ပှၤကပတြၢၤနၤတဂ့ၤ, မ့ၢ်ဒၣ်တၢ်ဘၣ်တူၢ်တၢ်ဒ်ပကစၢ်ခရံာ်, ဘၣ်ဆၣ်တၢ်အမျးအီၤန့ၣ်တၢ်မနုၤလဲၣ်. တနံၤညါအံၤတၢ်အမျးန့ၣ် ပကထံၣ်ဘၣ်ဝဲဒၣ် လၢကစၢ်ခရံာ်ဟဲက့ၤထီၣ်ဝဲဒၣ်လၢအသီ 40 တၢ်ဒုၣ်တၢ်အီၣ် တၢ်ပာ်စီဆှံသးဝံၤန့ၣ်, တၢ်တၢတခါလၢပထံၣ်န့ၣ် အဝဲဒၣ်ကွၢ်ဆၢၣ်မဲာ်ဝဲဒၣ်ကယဲၢ်မ့ၢ်ဒုၣ်ဒါခဲလၢာ်ခဲဆ့ ကွၢ်ဆၢၣ်မဲာ်ဝဲသ့န့ၣ်လီၤ. တကးဒံးဘၣ် အပှၤလၢအဃုထၢဝဲသ့ၣ်တဖၣ် ပထံၣ်ဘၣ်အတၢ်ဒ်ဂ့ၢ်လိာ်အီၤလီၤ. ဘၣ်ဆၣ်ဖဲကစၢ်ခရံာ်လီၣ်ဖျါထီၣ်က့ၤဒီးမၤလီၤတံၢ်က့ၤဝဲန့ၣ် လၢခံသံဒံးမၤထူရၤကိးဂၤဒဲးဃၣ်ဃၣ်လီၤ. အဃိတနံၤအံၤ သၢခါတခါ ကစၢ်ယွၤပာ်စီဆှံသး ဒီးအဝဲဒၣ်ဒိကနၣ်ကစၢ်အကလုၢ်ကထါန့ၣ် ပကထံၣ်ဘၣ်အဝဲဒၣ်တုၤလၢအသံတစုန့ၣ် မ့ၢ်ပှၤလၢ အသးတီဒီးကစၢ်ယွၤ တုၤလၢတၢ်လၢတၢ်ပှဲၤလီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်လၢလ့တၢ်အဆၢကတီၢ်အံၤန့ၣ် ပအိၣ်ဒီးတၢ်ဂ့ၢ်ခိၣ်တီသ့ၣ်တဖၣ်, တၢ်လၢလ့တၢ်န့ၣ် မ့ၢ်ဝဲဒၣ်ကစၢ်ခရံာ်ဒုၣ်တၢ်အီၣ်လၢပှၢ်မုၢ်ကနၢအသီ 40, ဒီးပှၤကိးစ့ၢ်ကီးလၢ daylight လၢမ့ၢ်ဒၣ်မုၢ်နံၤဖးထီတခါလၢဘၣ်လဲၤခီဖျိလီၤ. ဘၣ်ဆၣ်ပကစၢ်ခရံာ် အဝဲဒၣ်လၢဆၢကတီၢ်ဒ်အံၤဆၢကတီၢ်န့ၣ် အဝဲဒၣ်ဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤ လၢတၢ်ထုကဖၣ် လၢတၢ်ဒုၣ်တၢ်အီၣ် ဒီးအဝဲဒၣ်ဟ့ၣ်ခီဟ့ၣ်နီၤတၢ်အသိးန့ၣ် ပအိၣ်ဒီးမုၢ်ကတၢ်ဂ့ၢ်အထံၣ် 10 လၢယနာ်လၢပဒီပုၢ်ဝဲၢ်သ့ၣ်တဖၣ် လၢလ့တၢ်အဆၢကတီၢ် တၢ်အိၣ်မူလၢအိၣ်တ့ၢ်သ့ၣ်တဖၣ်အံၤ ပကမ့ၢ်ပှၤသ့ၣ်တဖၣ် လၢလဲၤသကိးတၢ်ဒီးကွၢ်ပကစၢ်ခရံာ်တၢ်အိၣ်မူ ဒီးမၤနၢၤသကိး ကယဲၢ်မ့ၢ်တၢ်ကွၢ်ဆၢၣ်မဲာ်သ့ၣ်တဖၣ် လၢပဃ့ၢ်ပူၤဖျဲးအီၤတသ့န့ၣ် ပကလဲၤလၢကစၢ်ယွၤအလီၢ်ခံ လၢကစၢ်ယွၤလဲၤတၢ်လၢပမဲာ်ညါ ဒီးမၤနၢၤသကိးဒီးနုာ်လီၤသကိး နွံစီဆှံ ဒီးပကဂဲၤဆၢထၢၣ်သကိးဃုာ်ဒီးပကစၢ် လၢအမၤနၢၤတၢ်သံန့ၣ်တက့ၢ်. န့ၣ်မ့ၢ်ဝဲဒၣ် တၢ်အုၣ်ကတဲာ်ကတီၤသး ဒီးတၢ်ဒုးသ့ၣ်ညါက့ၤ ဒီပုၢ်ဝဲၢ်သ့ၣ်တဖၣ် လၢအမ့ၢ်ဒၣ် Lent လၢအမ့ၢ်ဒၣ်လ့တၢ် သီ 40 တၢ်ဘူၣ်တၢ်ဘါအံၤ ဒီးကပိာ်ထွဲထီၣ်ဝဲဒၣ်အခံလၢနွံစီဆှံ ဒီးကဟဲထီၣ်ဒၣ် Easter Sunday လၢပဝဲသ့ၣ်တဖၣ် ကစၢ်လၢအမၤနၢၤတၢ်သံဒီးဂဲၤဆၢထၢၣ်က့ၤ လၢနဂီၢ်ဒီးယဂီၢ်, လၢတနံၤအံၤပဝဲသ့ၣ်တဖၣ်လၢအတၢ်မုၢ်လၢ်သံသ့ၣ်တဖၣ်, ပဝဲသ့ၣ်တဖၣ်လၢအတၢ်မုၢ်လၢ်လဲၢ်သ့ၣ်တဖၣ်ခဲလၢာ် ပကမူသကိးဒီးအီၤလီၤစိၤလီၤထီန့ၣ်လီၤ. မ်ယွၤဆိၣ်ဂ့ၤက့ၤ ကစၢ်ယွၤကလုၢ်ကထါ ဒီးဆိၣ်ဂ့ၤက့ၤပဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုး.